စံးထီၣ်ပတြၢၤ 133 ဆၢဖိ 1 တုၤလၢ 3, ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်. လၢကီၤလီၤဝါကျိာ်န့ၣ် ယွၤအပှၤဂီၢ်မုၢ် အိၣ်ဝဲဆိးဝဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ်. ဒီးမုာ်ဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. မၤသးဒ်သိလုၢ်ဒိၣ်ပှ့ၤဒိၣ် အိၣ်လၢအခိၣ်လၢအယွၤလီၤပၢၢ်လၢအခါဆူၣ်, သိ ယွၤလီၤလၢခိၣ် လီၤလၢခါဆူၣ်, လၢဒ်ကလဲၣ် တဲဝဲဒၣ်, လၢယွၤလီၤပၢၢ်လၢအစ့အခီၣ်ထံးအသိးန့ၣ်လီၤ. စးထီၣ်ယွၤလီၤလၢခိၣ် လီၤလၢခါဆူၣ် ယွၤလီၤတဆီတဆီ. ဆၢဖိ 3, မၤသးဒ်ကစၢၢ်ဃ့ရမိၢ် အပစီၤထံလၢအလီၤဘၣ်လၢစံယိၣ် ကစၢၢ်ကလိအလိၤဒ်သိးန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ, ယွၤမၢလီၤ, ယွၤဟ့ၣ်လီၤ, ယွၤလူလီၤတၢ်ဆိၣ်ဂ့ၤ, တၢ်မူအထူအယိာ်ဖဲန့ၣ်လီၤ. လံာ်စီဆှံတီၤတၢ်ဂ့ၢ်အိၣ်တဘျုးထံၣ်ညါ, အဝဲဒၣ်တၢ်လီၢ်တတီၤလၢနမ့ၢ်လီၢ်ကီဝဲဒၣ်လၢကစၢ်ယွၤ လူလီၤတၢ်ဆိၣ်ဂ့ၤ, တၢ်လီၢ်တတီၤန့ၣ်န့ၣ် တၢ်လီၢ်ဖဲပှၤသးလီၤပလိာ်, ပှၤသးတဖျၢၣ်ဃီ, တၢ်လီၢ်တတီၤတီၤလၢခရံာ်တၢ်အိၣ်ဖှိၣ်ပူၤ ယွၤပှၤဂီၢ်မုၢ်နီၤ အိၣ်တပူၤဃီ, တၢ်သးလီၤပလိာ်မ့ၢ်တအိၣ်ဘၣ် တၢ်အ့ၣ်လိာ်ဆိးက့မ့ၢ်အိၣ်, တၢ်ဖုၣ်ထံဖုၣ်ထီ တၢ်တဲအီၣ်သးဂ့ၢ်လၢတၢ်လီၢ်ခံ, တၢ်သးတဖျၢၣ်ဃီတမံၤဃီတအိၣ်ဘၣ်. တစိၤလၢတဲအါလိာ်သး တစိၤလၢတဲအါလိာ်သး တစိၤလၢတၢ်ထံၣ်ဖုၣ်ထံဖုၣ်ထီ တဂၤလၢတအဲၣ်ဒိးဆှီသးဘၣ် တဂၤဂၤလၢတအဲၣ်ဒိး ဘျီဒုး အိၣ်ထဲနၤဟ့ၣ်ထီၣ် နၤဟ့ၣ်ထီၣ် ယၤတဲ ယၤတဲ လၢကမၤလၢာ်ဝဲဒၣ်ဆၢကတီၢ်ကန့ၣ်ဒီး ဆီၣ်လီၤသး ဒုၣ်တၢ်အီၣ် ဃ့တၢ်ဟ့ၣ်ကူၣ်လၢကစၢ်ယွၤဘၣ်မၤဒ်လဲၣ်. သံကွၢ်ယွၤသးစီဆှံတၢ်နဲၣ်ကျဲကဘၣ်မၤသးဒ်လဲၣ် တမၤဝဲဒ်န့ၣ်ဘၣ်နီၤ လဲၤ ခီပညီတၢ်ဖုၣ်ထံဖုၣ်ထီ တၢ်တဃူတဖိးတအိၣ်ဘၣ်ဖဲဖဲန့ၣ်န့ၣ် အဝဲဒၣ်လၢတၢ်န့ၣ်ခါအိၣ်န့ၣ် ပထံၣ်ဝဲဒၣ် signs and wonders တၢ်ဆိၣ်ဂ့ၤ တၢ်လီၤလး မူခိၣ်တြဲၤတၢ်အိးထီၣ် ပတပီထံၣ်ကဲဆီဘၣ် လၢတၢ်လီၢ်တီၤဝဲန့ၣ် လၢတၢ်အိၣ်ဖှိၣ်ဝဲန့ၣ် ပတထံၣ် တၢ်ကူစါယါဘျါ တၢ်လီၤလး ဒ်သိးလၢလံာ်စီဆှံပာ်ဖျါဝဲဘၣ်. ကမ့ၢ်ဘၣ်ဖုး ခီဖျိလၢတၢ်အိၣ်ဖှိၣ်ဝဲန့ၣ်န့ၣ် မၤသးယံာ်န့ၣ် ဘၣ်ဆၣ်ဒီး ဖဲန့ၣ်ကစၢ်ယွၤတၢ်အၢၣ်လီၤအိၣ်ပာ်ဝဲဒၣ်လၢ တၢ်လီၢ်တတီၤလၢ ဖဲလဲၣ်ယကဖးပျးသုဘျီဒီး တဲဒၣ် ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီ, ယွၤအပှၤဂီၢ်မုၢ်အိၣ်ဝဲဆိးဝဲလၢသးတဖျၢၣ်ဃီ, ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ်, ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ဘျီမ့ၢ်က့ၤဖးလၢအကတၢၢ်န့ၣ် တဲဒၣ် အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ တၢ်မူအထူအယိာ်ဖဲန့ၣ်လီၤ. တၢ်မူဖဲဖဲအံၤန့ၣ် ဒ်သိးပနၢ်ပၢၢ်ကဂ့ၤထီၣ်န့ၣ် တၢ်မူ ဒ်သိး တမ့ၢ်ထဲတၢ်မူ ပကတဲလဲၣ် တၢ်အိၣ်မူဒ်သိးကစၢ်ယွၤ, ခီပညီနအိၣ်မူတၢ်မူဖဲန့ၣ် တၢ်မူပှဲၤဒီးတၢ်မၤနၢၤ, တၢ်မူလၢတအိၣ်လၢတၢ်မဲာ်ဘၣ် အိၣ်လၢတၢ်ခိၣ်, တၢ်မူလၢအီၣ်ကုာ်အီပှဲၤ, တဘၣ်ဟးဃ့လိာ်ပှၤကညီဘၣ်, တဘၣ်အိၣ်ပှဲၤဒီးဒ့ၣ်ကမၣ်ဘၣ်, တၢ်မူလၢတၢ်အိၣ်ဆူၣ်အိၣ်ချ့, အိၣ်မူန့ၣ်တမ့ၢ်လၢ အဝဲဒၣ် သးဃၢ လိၤဃၢ ယီၢ်ဃၢနီၤ လၢကိးပူၤန့ၣ် တၢ်မူတအိၣ်ဘၣ်, တၢ်တမ့ၢ်ယန့ၣ်ဘၣ်, တၢ်မူလၢအီၣ်ကုာ်အီပှဲၤ, တၢ်မူလၢပှဲၤဒီးတၢ်သူၣ်ဖှံသးညီထီဘိ, တၢ်လၢတၢ်သူၣ်မုာ်သးမုာ် တၢ်သူၣ်ခုသးခု တၢ်သူၣ်ဖှံသးညီ, တၢ်ဝဲနပှ့ၤလၢစ့တန့ၢ်ဘၣ်. ပှၤကဲဒိၣ်နာ်က့န့ၣ်န့ၣ် အစ့အိၣ်ဒီဒူၣ်နာ်က့ မုၢ်နၤခီမံတန့ၢ်ဘၣ်. အဘၣ်အီနီၢ်ဆိကသံၣ်မံ ဒ်သိးမံကန့ၢ်အဂီၢ်, ဘၣ်ဆၣ်ဒီးတၢ်ဝဲန့ၣ်မ့ၢ်ဝဲဒၣ် တၢ်မူနီၤ, တၢ်မူလၢပှဲၤဒီးတၢ်မၤနၢၤ လၢဟီၣ်ခိၣ်ချၢအံၤ ပမ့ၢ်တၢ်မူ အထူအယိာ်ဖဲန့ၣ်လီၤ. ကစၢ်ယွၤကလူလီၤတၢ်မူ, ကစၢ်ယွၤကလူလီၤတၢ်ဆိၣ်ဂ့ၤဖဲဖဲန့ၣ်. လၢဖဲအံၤတဲဒီးဝဲကဲအံၤ မၤသးဒ်ကစၢၢ်ဃ့ရမိၢ်အပစီၤထံ, တၢ်လၢပစီၤထံန့ၣ် အဝဲဒၣ်အခီပညီန့ၣ် ကစၢ်ယွၤအ favor, ကစၢ်ယွၤ တၢ်ဘၣ်သး တၢ်ဘၣ်မဲာ် တၢ်ဆိၣ်ဂ့ၤလီၤဆီ, တၢ်လၢပစီၤထံန့ၣ် အအိၣ်ဒီးအတီၢ် နလဲၤဘၣ်တတီၤန့ၣ် ဂဲၤထၢၣ်ဂီၤခီန့ၣ် ပစီၤထံလီၤတီၢ်ရၣ်နီၤ ကးဘၢဂၤကစၢၢ်, ဘၣ်တတီၤန့ၣ် အလီၤအဘူးနီၤ တထဲသိးလိာ်သးဘၣ် တၢ်လီၢ်တတီၤတတီၤတတီၤနီၤ. အဃိန့ၣ် အဝဲဒၣ်ကစၢ်ယွၤ အအဲၣ်ဝဲဒၣ်အဖိအလံၤကိးဂၤဒဲး, ဘၣ်ဆၣ်ဒီး favor န့ၣ်န့ၣ် တတီၤတတီၤတတီၤန့ၣ်န့ၣ် အိၣ်ဒီးပစီၤထံနီၤ ခီပညီအတီၢ် တီၢ်ကၢ်လီၤတကဲး အဘူးလီၤတကဲးနီၤ တတီၤတတီၤတထဲသိးလိာ်သးဒံးဘၣ်နီၤ. ခီဖျိလၢမတၤလဲၣ် ဘၣ်သ့ၣ်သ့ၣ် အဝဲဒၣ် တၢ်သးတဖျၢၣ်ဃီ, တၢ်လီၢ်တတီၤန့ၣ် တၢ်သးတဖျၢၣ်ဃီတအိၣ်ဘၣ်နီၤ. ဘျီဒုဖဲဆၢဖိ 2 န့ၣ် တဲဝဲ မၤသးဒ်သိလုၢ်ဒိၣ်ပှ့ၤဒိၣ် အိၣ်လၢအခိၣ်လၢအယွၤလီၤတဆီတဆီ ဒ်သိးပဖးမုၢ်ကန့ၣ်နီၤ. It is like precious oil pour on the head နီၤ. ကစၢ်ယွၤကလူလီၤသိ, သိန့ၣ်မ့ၢ်မတၤလဲၣ်, သိနီၤ မ့ၢ်ဝဲဒၣ် ဟဲလၢမူခိၣ်တၢ်ဖှူနီၤ ယွၤသးစီဆှံ ကစၢ်ယွၤအဘျုးအဖှိၣ်နီၤ တၢ်လၢဟဲလၢမူခိၣ်နီၤ ယွၤလီၤလၢခိၣ်လီၤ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 . ဒီးသုသ့ၣ်ညါကဲအဝဲဒၣ် ပအိၣ်မူလၢဟီၣ်ခိၣ်ချၢအံၤန့ၣ် တၢ်ကိးမံၤဒဲးန့ၣ်န့ၣ် ပလိၣ်ဘၣ်တၢ်ဖှူ, ပလိၣ်ဘၣ်သိ ပလိၣ်ဘၣ်ကစၢ်ယွၤအဘျုးအဖှိၣ် ပလိၣ်ဘၣ်ယွၤသးစီဆှံတၢ်မၤစၢၤ လၢ စီၤဒၤဝံးန့ၣ်န့ၣ် အခီၣ်ထံးန့ၣ်န့ၣ် အဝဲဒၣ် ဝံနီၤ ဟဲဖှူအီၤလၢသိနီၤ ဒီးပာ်ဖျါလၢယွၤသးစီဆှံအိၣ်လၢအလိၤ တၢ်သိမ့ၢ်ဝဲဒၣ်ယွၤသးစီဆှံနီၤ ဒီးသိအိၣ်လၢအလိၤ မ့ၢ်တဲလၢဂၤတဖျၢၣ် ယွၤသးစီဆှံအိၣ်လၢအလိၤနီၤ လၢကဲထီၣ်စီၤပၤနီၤ ကဲထီၣ်ဝဲဒၣ် စီၤဒၤဝံးန့ၣ် အဝဲဒၣ် ဘၣ်တၢ်ဖှူနီၤ ကစၢ်ယွၤဖှူအီၤနီၤ အဝဲဒၣ်လၢပှၤဒုးတၢ် အဃိန့ၣ် လၢအတၢ်အိၣ်မူဒီတစိၤန့ၣ် အဒုးတၢ်တဆူနီတဘျီဘၣ်. အဃိန့ၣ် အန့ၣ်လၢဒုး အပျဲၢ်လၢပိာ်အခံအခီၣ်ထံးန့ၣ် အိၣ်အဂၤပှဲၤကယၤလံ တိၢ်နီၣ်တဘၣ်ဂ့ၤဘၣ် အဂၤ 400 မ့ၢ်လဲၣ်, အဂၤ 400 မ့ၢ်ဘၣ် 600 တခါခါလီၤ. ပှၤတဒူၣ်န့ၣ် နမ့ၢ်က့ၤဖးအဂ့ၢ်န့ၣ် အိၣ်ထဲပှၤလၢ ပှၤပာ်လၢပှၤတကျၢတကျံဘၣ်လီၤနီၤ. နမ့ၢ်ဖးန့ၣ် အပှဲၤဒီးဒ့ၣ်ပှဲၤဒီးကမၣ်နီၢ်ဆိဒံး, အိၣ်ဒီးဒ့ၣ်အိၣ်ဒီးကမၣ်နီၢ်ဆိဒံး, ပိာ်ထီၣ်စီၤဒၤဝံးခံနီၤ ပှၤဒူၣ်အံၤ. လၢခံတဆီတဆီလၢနက့ၤဖးအဂ့ၢ်န့ၣ်န့ၣ် ဝဲပှၤဒူၣ်အံၤ လၢခံဒုးတၢ်သ့ကိးဂၤဒဲးနီၤ လၢဝဲဂၤန့ၣ် လဲၤဝံၤလီၤဘီ လဲၤဒုးတၢ်ဘျီလီၤတဂၤန့ၣ် မၤသံပှၤဂၤ 800 ဒီး ဒုးတၢ်သ့လဲၤလဲၤဘၣ်မနုၤဃိလဲၣ်, တၢ်ဖှူခါန့ၣ် စးထီၣ်ယွၤလၢအခိၣ်, တၢ်ဖှူ ခီဖျိလၢအပိာ်ထီၣ်ဝဲဒၣ်စီၤဒၤဝံး စီၤဒၤဝံးအီၤဒုးကဲအခိၣ်, တၢ်ဖှူလီၤလၢစီၤဒၤဝံး လၢမ့ၢ်ဝဲဒၣ်ခိၣ်နီၤ လၢလီၤလၢခါဆူလီၤလၢလိၤဆီဆီခီညီ, ခီညီ ခီဖျိလၢအပျဲၢ်ပိာ်ဝဲဒၣ်စီၤဒၤဝံးခံအဃိန့ၣ်န့ၣ် တၢ်ဖှူခါန့ၣ် လီၤလီၤလီၤတုၤလၢဆ့ကၤလိၤနီၤ, ခီညီ ပှၤလၢအိၣ်လၢစီၤဒၤဝံးဖီလာ်န့ၣ်န့ၣ် ဒိးန့ၢ်ဘၣ်ဃုာ်တၢ်ဖှူတမံၤဃီ. ဘျီပှၤတဒူၣ်အံၤအခီၣ်ထံးန့ၣ် အဖှီၣ်အယာ်လီၤ ပှဲၤဒီးဒ့ၣ်ပှဲၤဒီးကမၣ်န့ၣ် လၢခံစီၤဒၤဝံးကဲထီၣ်စီၤပၤ စီၤဒၤဝံးကဲဒိၣ်အိၣ်ဒီးကျိၣ်ဒီးစ့ဒီးတၢ်ထူးတၢ်တီၤ, ပှၤပိာ်ခံဒူၣ်န့ၣ်န့ၣ် ကဲဒိၣ်ထီၣ်ကိးဂၤဒဲးလီၤ. အဝဲဒၣ်ဖဲစီၤဒၤဝံး ဘိးဘၣ်သ့ၣ်ညါဝဲဒၣ်လၢ ပှၤလၢသးအိၣ်မၤဘူၣ်တၢ်, အဃိန့ၣ် အသုးဒူၣ်အံၤဟဲဟ့ၣ်မၤဘူၣ်တၢ်ဒီဒူၣ်, အဃိန့ၣ်န့ၣ် တၢ်ဖှူ, တၢ်ဖှူန့ၣ်အကန့ၣ်, အဃိန့ၣ်လၢ အဝဲဒၣ် တၢ်အိၣ်ဖှိၣ်တဖျၢၣ်အပူၤန့ၣ် အရ့ဒိၣ်မးလၢ အခိၣ်တဂၤန့ၣ်န့ၣ် အတၢ်အိၣ်မူပျံၤယွၤအိၣ်ဒံးထဲလဲၣ်. ခီပညီကွၢ်ထွဲတၢ်အိၣ်ဖှိၣ် မၤလီၤဒ်သိးလီၤမူဒါတခါလီၤ, မၤဒ်သိးလီၤလီၤလၢ မၤအီၣ်ကျိၣ်စ့ မၤအီၣ်လါလဲကန့ၣ်လီၤ. မ့တမ့ၢ် မၤဒ်သိးလီၤလၢပှၤကဘၣ်ဟဲနိးဆဲးယၤ ဟဲပာ်ကဲယၤ ဟဲပတြၢၤယၤ မၤန့ၢ်လၢကစၢ်လီၢ်လၤအဂီၢ်ကန့ၣ်, အတၢ်ပျံၤယွၤအိၣ်ထဲလဲၣ်. အတၢ်ရ့လိာ်သးဒီးကစၢ်ယွၤဘူးထဲလဲၣ်. တၢ်လၢကစၢ်ယွၤကိးထီၣ် vision တၢ်ထံၣ်လၢကစၢ်ယွၤဟ့ၣ်လီၤလၢကဘၣ်ဆှၢဂီၤသိဖိ ဆူကျဲလၢကစၢ်ယွၤပာ်လီၤ အတၢ်ရှဲယၤ အရ့ဒိၣ်မး, အဝဲတမံၤဃီလၢဟံၣ်ဖိဃီဖိပူၤန့ၣ်လီၤ. ဟံၣ်ဖိဃီဖိန့ၣ် ပၢ်တဂၤန့ၣ် အမ့ၢ်ပှၤဒ်လဲၣ်တဂၤလဲၣ်. ဘၣ်မနုၤဃိလဲၣ် တၢ်စးထီၣ် တၢ်ဆိၣ်ဂ့ၤန့ၣ်ဟဲခီဖျိ တၢ်ဖှူဟဲလၢမူခိၣ်, သိလၢအိၣ်ဟဲလၢမူခိၣ်န့ၣ်န့ၣ် အဝဲဒၣ်ဟဲဆိလၢပၢ် လၢဟံၣ်ခိၣ်လၢလီၤလၢဖိတဆီတဆီတဆီ. အဃိန့ၣ် ပၢ်တဂၤတၢ်အိၣ်မူနာ်က့ရ့ဒိၣ်ဒီး အကအိၣ်မူဒ်လဲၣ်. အအိၣ်မူလၢတၢ်ပျံၤယွၤ, အအိၣ်မူလၢ တကနၣ်ဃုာ်ကစၢ်ယွၤဘၣ်ဘၣ်, အိၣ်မူလၢကစၢ်တၢ်ဘၣ်သးလီၤ. အဝဲဘၣ်မနုၤဃိလဲၣ် တၢ် ဒ်စီဆှံတီၤအသိးန့ၣ် တၢ်ဆိၣ်ဂ့ၤန့ၣ်ဟဲလီၤဒ်အံၤ, သုပာ်သးယဲ နကွၢ်ဒ်သိး တၢ်လၢတၢ်ဖှူတၢ်ဟ့ၣ် တၢ်လၢဟဲလၢမူခိၣ်န့ၣ်န့ၣ် အါတက့ၢ်ပှၤဆိကမိၣ်ထဲကျိၣ်စ့လီၤ. ဘၣ်ဆၣ်ဒီး တၢ်ကူၣ်သ့တၢ်သ့ၣ်ညါဟဲလၢကစၢ်ယွၤ အဝဲဒၣ် ယဟ့ၣ်နၤဒိ သရိာ်တဖျၢၣ်န့ၣ်န့ၣ် အဝဲဒၣ် တၢ်အိၣ်ဖှိၣ်သရၣ်န့ၣ်န့ၣ် တၢ်ဖှူတၢ်ဟ့ၣ်မ့ၢ်ဟဲအါဒိၣ်လၢ ဘၣ်ဃးသိၣ်လိလံာ်စီဆှံ အဂၤလၢအဂၤဒိၣ်န့ၣ် တၢ်ဟ့ၣ်အိၣ် နာ်က့ဟီအါဒိၣ်လၢသိၣ်လိလံာ်စီဆှံ, သိၣ်လိလံာ်စီဆှံဒီဒူၣ်တၢ်အိၣ်ဖှိၣ်သရၣ်နီၤ, လံာ်စီဆှံ တၢ်သိၣ်လိအိၣ်ညါ တကတြူၢ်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 နီၤ, တၢ်သိၣ်လိဒီဒူၣ်ဒီထၢ, ဒီး နမ့ၢ်ပာ်သးန့ၣ်န့ၣ် လၢအတၢ်အိၣ်ဖှိၣ်ဖိဒိၣ်နာ်က့န့ၣ် ဒိးန့ၢ်ဘၣ်တၢ်ဖှူ တမ့ၢ်လဲၣ် တၢ်ဖှူဟဲယွၤလီၤ သိဟဲယွၤလီၤတဆီတဆီ, အါတက့ၢ်တၢ်အိၣ်ဖှိၣ်ဖိဒိၣ်န့ၣ် သိၣ်လိလံာ်စီဆှံသ့ယံလီၤ. နမ့ၢ်ပာ်သးတၢ်အိၣ်ဖှိၣ်တတီၤလၢ ပှၤမ့ၢ်ဟီတရၣ်ထဲလီၤတၢ်ကူစါယါဘျါ, ပှၤဟီတရၣ်ဃုာ်ဒီးတၢ်ဂ့ၢ်လၢအဂၤက့ၤ, နာ်က့လီၤဆီဒၣ်တၢ်တဖျၢၣ်န့ၣ် တၢ်အိၣ်ဖှိၣ်သရၣ်ဟီတရၣ်အါဒိၣ်လၢတၢ်ကူစါယါဘျါတစဲးဖိ, အါဒိၣ်တၢ်ကူစါယါဘျါ, တၢ်ကူစါယါဘျါ ကစၢ်ယွၤမၤဘျါသ့နီၤ, ကစၢ်ယွၤမၤတၢ်လီၤလး, မ့ၢ်ပာ်သးန့ၣ် နထံၣ်တၢ်လီၤလးအါဒိၣ်တစဲးသရိာ်ဖျၢၣ် နထံၣ်တၢ်ကူစါယါဘျါအါဒိၣ်တစဲးဖိ, ပှၤဆိးက့ဘျါ ပှၤဘၣ် cancer ဘျါ, ပှၤသံလံနာ်က့ဟဲက့ၤမူထီၣ်ကဒါက့ၤ ပှၤဟးတသ့ဂဲၤဆၢထၢၣ်ဟးဒီး, ဘၣ်ဆၣ်ဒီးနမ့ၢ်လဲၤဝဲလၢတၢ်လီၢ်တတီၤ တၢ်အိၣ်ဖှိၣ်တတီၤလၢ တဘျီမးပှၤတယၢၤထီၣ်တၢ်ကူစါယါဘျါဘၣ်လၢ ကစၢ်ယွၤမၤဘျါသ့, ပှၤယၢၤထီၣ်တၢ်ဂ့ၢ်လၢအဂၤ, နကွၢ်ဝဲဖဲတၢ်အိၣ်ဖှိၣ်တတီၤန့ၣ် နတပီထံၣ်တၢ်လီၤလးအါဘၣ်, နထံၣ်ဝဲဒၣ်တၢ်ကူစါယါဘျါ ပှၤဟးတသ့ဂဲၤဆၢထၢၣ်ဟး ပှၤမဲာ်ချံတထံၣ်ထံၣ်လီၤ နတပီထံၣ်နၤကၠိဘၣ်. ဘၣ်မနုၤဃိလဲၣ် ခီဖျိလၢတဘၣ်တၢ်ယၢၤထီၣ်တၢ်သိၣ်လိဖဲန့ၣ်တအိၣ်နီတဘျီဘၣ်. အဃိန့ၣ် တၢ်ဟ့ၣ်နီၤ လၢမ့ၢ်ကစၢ်ယွၤဘျုးဖှိၣ်နီၤ ဟဲလၢမူခိၣ်န့ၣ် အယွၤလီၤတဆီတဆီတဆီယၤန့ၣ်နီၤ, ဘၣ်မနုၤဃိအဘၣ်ယၢၤထီၣ်ဝဲဒၣ်စီၤအၤဟရိၣ်လဲၣ်, စီၤအၤဟရိၣ်ဟီဒီး အဝဲဒၣ်ကၠိဖဲန့ၣ်အခါန့ၣ် ကဲဝဲဒၣ်ပှၤလုၢ်တၢ်ဒိၣ်, လၢပကၠိခဲအံၤဒီး ပကတဲလၢ တၢ်အိၣ်ဖှိၣ်သရၣ်န့ၣ် လၢအခိၣ်တဂၤန့ၣ် လၢလီၤတဆီတဆီတဆီ, တၢ်ဘၣ်ကူဘၣ်ဂာ်ကန့ၣ် ယက့ၤမဟါလၢ သရိာ်လၢယိၤကီၢ်တဖျၢၣ်န့ၣ်န့ၣ် တၢ်အိၣ်ဖှိၣ်သရၣ်န့ၣ်န့ၣ် အဝဲဒၣ်မၤဝဲကိးကပၤဒဲး နာ်က့ဟီဒီး မၤဝဲအါဒိၣ်စ့ၢ်ကီးလၢလဲၤလၢတၢ်ချၢ, လဲၤလၢလ့မ့ၣ်အူသန့ လဲၤနုာ်လီၤလၢပှၤကၠိ လဲၤနုာ်လီၤလၢပှၤသဝီ ဟးလၢကါကျဲကပၤ ဟးတဲပၠးကစၢ်ယ့ၣ်ၡူးခရံာ်ဂ့ၢ်ကျိၤ, ဟး evangelize, အိၣ်အံၤနကွၢ်လၢအဖီလာ်ဒိၣ်နာ်က့ ဟးကိးဂၤဒဲးယလီၤ, သူၣ်ဆူၣ်သးဂဲၤလၢဟးကိးဂၤဒဲးလီၤ. ဒီးတၢ်ဖှူန့ၣ်န့ၣ် ယွၤလီၤယၤန့ၣ်, အိၣ်နကၢခံ နပာ်လီၤနသးလၢ okay ယကအဲၣ်ဒိးလဲၤမၤယဲ နာ်က့ဟီဒီး နလဲၤမၤလၢနဂံၢ်နဘါဒၣ်ဝဲတန့ၢ်ဘၣ်, နလိၣ်ဘၣ်တၢ်ဖှူ, တၢ်ဖှူမ့ၢ်တအိၣ်ဒီးနတၢ်ကတိၤဘၣ်န့ၣ် နတဲလဲၤတဲနကိာ်ပူၤဘှံးလီၤ တနုာ်လၢပှၤသးဝး နုာ်လီၤလၢပှၤခိၣ်နူာ်ပူၤလီၤ. သုထံၣ်ဘူးတဘျီတခီၣ် ပှၤမ့ၢ်ဟ့ၣ်တၢ်ကစီၣ် ပှၤကနၣ်ကနၣ်လီၤမၤ wow ကနၣ်မုာ်ရၣ်, ပှၤတၢ်ဟီရၣ်ညါဒုးဖးမုာ်ညါနၤ တၢ်ဟီရၣ်တနွံညါဒုးပှၤတဲယၤန့ၣ်, နာ်က့ဟီဒုးနုာ်လီၤဖဲခိၣ်နူာ်ပူၤလီၤ တၢ်ဆီတလဲတအိၣ်ဘၣ်, လၢသးပူၤဟီဒုးတၢ်ဆီတလဲတအိၣ်ဘၣ်, အိၣ်လီၤကနၣ်မုာ်ယၤန့ၣ်လီၤ. ဒ်သိး ပှၤသးစၢ်အိၣ်တဂၤ, အမိၢ်ပၢ်တဲအီၤဖးယံာ်လံ ဖးလံာ်စီဆှံ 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 အနံၣ်လၢအဆံလံ, တဖးဘၣ်, အိၣ်အိၣ်လဲၤတိၢ်ကီးလၢ ပှၤသးစၢ်ဒီးတဂၤ, ပှၤသးစၢ်တဂၤဒီးအဝဲ အဲၣ်ထူအဲၣ်ယွၤ, တၢ်ရ့လိာ်သးဒီးကစၢ်ယွၤဘူၣ်, ဒီး ကစၢ်ယွၤတၢ်ဖှူအိၣ်ဒီးတၢ်ကတိၤ, အသကိးသးစၢ်အံၤတၢ်တဲလီၤတၢ်ကတိၤယိယိဖိလီၤ, တမ့ၢ်လၢဟီတရၣ်ယိယိဘၣ်, တၢ်တဲလီၤလီၤလၢ သးဆိကမိၣ်ဒုး နကြၢး download ဝဲဒၣ်လံာ်စီဆှံလၢ phone တခါန့ၣ် ပှဲၤန့ၣ်လီၤ. န့ၣ်တဂၤနၢ်ဟူဝဲလၢဟဲက့ၤလၢ download ဝဲလၢပစးထီၣ်ဖးလိာ်ဝဲ, သုထံၣ်ယၤ အလီၤဆီလိာ်သးယဲလဲၣ်, တၢ်ဖှူ, ကစၢ်ယ့ၣ်ၡူးခရံာ်ဟဲ အိၣ်လၢဟီၣ်ခိၣ်ချၢ မၤတၢ်သးခုကစီၣ် 3 နံၣ်တီၢ်ပူၤခါန့ၣ်န့ၣ် အဝဲဒၣ် အဝဲတၢ်ဖှူအိၣ်ဒီး ကစၢ်ယွၤဖှူအီၤလၢ ယွၤသးစီဆှံ လၢကလဲၤဟီတရၣ် ကလဲၤဟီထီၣ်တၢ်နါ ကလဲၤကမၤတၢ်တမံၤမံၤ, လၢပတၢ်အိၣ်မူန့ၣ် တၢ်တမံၤမံၤလၢပမၤန့ၣ်န့ၣ် ပဟ့ၣ်လၤဟ့ၣ်ကပီၤကစၢ်ယွၤသ့လီၤ. ကစၢ်ယွၤမ့ၢ်ကိးထီၣ်နၤလၢ နကဖီတၢ် မုၢ်ဆါခီ ပှၤဘါယွၤဝံၤလၢဒုး ပှၤဟဲက့ၤလီၤအီဖှိၣ်တၢ်, နတၢ်ကိးထီၣ်မ့ၢ်အိၣ်လၢနကဘၣ်ဆီၣ်ထွဲ နမူဒါလီၤလၢဘၣ်ဖီတၢ်ကိးနွံဒဲးန့ၣ် ဃ့လၢကစၢ်ယွၤကဖှူနၤ, ဃ့ကစၢ်ယွၤတၢ်ဖှူလၢနကဖီတၢ်, နဖီတၢ်ကဘဲအဂီၢ်, ဖီတၢ်လၢမၤလၢဂ့ၤကတၢၢ်ဒီးဃ့ကစၢ်ယွၤတၢ်ဖိ, ပၢၢ်တုၤဒၣ်လဲာ်လၢပှၤ ဟဲသီဖိဒိၣ်ဟဲ တနွံ မုၢ်ဆါအီၣ်တၢ်လၢဝ့ၢ်, တၢ်အီၣ်ဘဲရၣ်ပာ်တီၢ်သရီ ဖျၢၣ်ကဲလၢၤဘၣ် ဘၣ်ဟဲကိးနွံဒဲးလီၤ. ပတဲနံၤဒီးလီၤ, တဲနံၤဒီးဘၣ် တဲနီၢ်ကီၢ်, အဝဲ နပဟဲအီၤဒ်တမ့ၢ် ယအဲၣ်ဒိးဟ့ၣ်ပလီၢ် ပဟဲအီၤတမ့ၢ်ဟဲခီဖျိလၢဟဲအီၣ်တၢ်ဘၣ်, ပဟဲလၢ အဝဲဒၣ်ဟဲဘူၣ်ထီၣ်ဘါထီၣ်ကစၢ်ယွၤ, ဟဲစံးထီၣ်ပတြၢၤကစၢ်ယွၤ, ဟဲစံးဘျုးကစၢ်ယွၤ, ဟဲဟ့ၣ်လၤဟ့ၣ်ကပီၤကစၢ်ယွၤ, ဘၣ်ဆၣ်ဒီး ယအဲၣ်ဒိးဟ့ၣ်တၢ်အဒိယဲန့ၣ် ခီပညီနဖီတၢ်ဒီးဖီလၢဂ့ၤကတၢၢ် ဘၣ်ဆၣ်ဒီးနလိၣ်ဝဲဒၣ်ကစၢ်ယွၤတၢ်ဖိ, လၢနတၢ်စံးတၢ်ကတိၤ လၢနတၢ်ဟ့ၣ်ဂံၢ်ဟ့ၣ်ဘါပှၤကညီ, ပှၤတဂၤနနၢ်ဟူလၢ အဟံၣ်ဖိဃီဖိအိၣ်တဆူၣ်ဧါန့ၣ် ကစၢ်ယွၤမၤတၢ်လၢနသးပူၤလၢနကြၢးကိးလၢလီတဲစိ ကိးလၢ phone လၢဟ့ၣ်ဂံၢ်ဟ့ၣ်ဘါအီၤ တချုးလၢနကိးန့ၣ် ဃ့ဆိကစၢ်ယွၤတၢ်ဖိလၢကအိၣ်ဒီးနတၢ်ကတိၤ သိ က့ၤခိၣ်ခံဒါလၢမုၢ်က သိယွၤလီၤလၢခိၣ်လီၤတဆီတဆီတဆီ, အဃိန့ၣ်န့ၣ် ဟံၣ်ခိၣ်မ့ၢ်ဂ့ၤ တၢ်အိၣ်ဖှိၣ်ခိၣ်နၢ်မ့ၢ်ဂ့ၤ အရ့ဒိၣ်မး အဝဲဒၣ် ဘၣ်မနုၤဃိလဲၣ် တၢ်ဆိၣ်ဂ့ၤ ဟဲဆိလၢထးလၢဒုးလီၤ တဆီတဆီတဆီ အဃိန့ၣ် ပဘၣ်အိၣ်မူပျံၤကစၢ်ယွၤ, မ့တမ့ၢ်ဘၣ်သိဖိန့ၣ် အိၣ်လၢပဖီလာ်တဆီဘၣ်ဒိနးအံၤ, အဝဲဒၣ် တမ့ၢ်ထဲပအိၣ်မူပကစၢ်တဂၤအဂီၢ်လၢၤဘၣ်, ပှၤအိၣ်လၢပဖီလာ်အိၣ်, အဃိန့ၣ် သုမ့ၢ်ဘၣ်သးလၢ ကစၢ်ယွၤကလူလီၤတၢ်ဆိၣ်ဂ့ၤ, ကဟ့ၣ်လီၤတၢ်ဆိၣ်ဂ့ၤ, ကမၤလိာ်တၢ်ဆိၣ်ဂ့ၤ, ဟဲလၢမူခိၣ်နီၤ တၢ်မူအထူအယိာ်ကအိၣ်ဖဲဖဲန့ၣ်, ကအိၣ်တၢ်လီၢ်ဖဲဖဲန့ၣ်န့ၣ်, တၢ်ဃူတၢ်ဖိးတၢ်သးလီၤပလိာ်တဖျၢၣ်ဃီ, ကဘၣ်အိၣ်ဖဲတၢ်အိၣ်ဖှိၣ်ဝဲန့ၣ် မ့ၢ်မးကဘၣ်အိၣ်ဖဲဒၢးတဖျၢၣ်န့ၣ်အပူၤ, တဲအဒိဒၢးတဖျၢၣ်, အန့ၣ်န့ၣ်, ဃ့ဘါထုကဖၣ်လဲၤကိးဘၣ်ဆၣ်ဒီးအ့ၣ်လိာ်သးကိးဟါဒဲး ဒီးမိၢ်ဝၤခံဂၤမ့ၢ်ကတိၤတၢ် စးအီၣ်ကတိၤတၢ်န့ၣ် လၢနၢ်ကုချၢမးမးလီၤ, အကန့ၣ်ခါကီ, ကန့ၣ်ခါန့ၣ်အကီမး, အဝဲဒၣ်တၢ်ဆိၣ်ဂ့ၤကဟဲလီၤကီ, ဟ့ၣ်အဒိနီၢ်ဒီမိၢ်ဝၤခံဂၤစးထီၣ် သးလီၤပလိာ်, ဆီၣ်လီၤသးခံပာ်လၢာ်, တၢ်ဂ့ၢ်လၢသးလီၤပလိာ်မ့ၢ်တအိၣ်ဧါ, ကွၢ်လီၤသးမဲာ်, ဃ့ဘါထုကဖၣ်သကိးသံကွၢ်ကစၢ်ယွၤ, လဲၤစံးထီၣ်ပတြၢၤဆိကစၢ်ယွၤ, လဲၤမၤဆိကစၢ်ယွၤတၢ်မၤ, လဲၤဒိဆိကမိၣ်, လဲၤအိးဆိတြဲၤ, လဲၤထူးလီၤဆိသရိာ်, လဲၤခွဲးပျီဆိတၢ်, မၤဆိလၢန့ၣ်တခါလၢကစၢ်ယွၤကအီၣ်ဟိထီၣ်အံၤကျဲ, မ့ၢ် နၤတဲယၤတဲ နၤတဲယၤတဲ တၢ်ဆီၣ်လီၤသးတအိၣ်ဘၣ်လၢဒုးကျိၤလၢၤဘၣ်န့ၣ်လၢဒုး, အဝဲဒၣ်တၢ်ဆိၣ်ဂ့ၤတအိၣ်ဖဲန့ၣ်ဘၣ်. ဘၣ်ဆၣ်ဒီးတၢ်သးလီၤပလိာ်မ့ၢ်အိၣ်ဖဲဖဲန့ၣ်, ဘၣ်သ့ၣ်သ့ၣ်လၢမၤတနီၣ်ဘါထုကဖၣ်ဘၣ်ဂဲၤဂဲၤဂဲၤ ဒ့ကမၣ် လီၤ အဝဲဒၣ်ရှဲဝံၤတခါ, ဂဲၤဂဲၤတၢ်ဖံးတၢ်မၤ ဒိးန့ၢ်ဒီးလၢအဂ့ၤဒိၣ်ထီၣ်ဒီးတခါ, ဂဲၤဂဲၤကစၢ်ယွၤဆှၢလီၤဒီး တၢ်မၤခိၣ်လၢအဂ့ၤဒိၣ်တခါ, ဂဲၤဂဲၤကစၢ်ယွၤ နီၢ်ကီၢ်လဲၤထီၣ်ကၠိန့ၢ်လီၤတၢ်တဖျၢၣ်လီၤ လဲၤထီၣ်ဘၣ်ကၠိလၢအဂ့ၤဒိၣ်ထီၣ်တဖျၢၣ်, အဝဲဒၣ်ဂဲၤဂဲၤကစၢ်ယွၤဆှၢလီၤဝဲဒၣ် တံၤသကိးသးသမူလၢ အဝဲဒၣ် အိၣ်ဘၣ်စၢၤလၢနတၢ်ပာ်သးအပူၤ ကစၢ်ယွၤအိးထီၣ်တြဲၤနီၤ ဂဲၤဂဲၤ နလိာ်သးဘ့ၣ်သးခါအံၤ နံၣ်လၢဆံလံဂဲၤဘျါ, ဘၣ်မနုၤဃိလဲၣ် ဘၣ်ခီဖျိလၢတၢ်သးလီၤပလိာ်အိၣ်ဖဲဒၢးတဖျၢၣ်န့ၣ်အပူၤ တၢ်ဃူတၢ်ဖိးအိၣ်ဖဲဒၢးတဖျၢၣ်န့ၣ်အပူၤ, လၢညါ လဲၤစဲၤအီၣ်ညၣ်တန့ၢ်ဘၣ် ဆၢဆၢမးန့ၢ်တဘ့ၣ်ခံဘ့ၣ်လီၤ. ဘၣ်ဆၣ်ဒီးခီဖျိလၢတၢ်သးလီၤပလိာ်အိၣ်ဖဲဒၢးတဖျၢၣ်န့ၣ်အပူၤ အဃိန့ၣ်န့ၣ် တၢ်သးတဖျၢၣ်ဃီအိၣ်ဖဲဖဲန့ၣ် တၢ်အ့ၣ်လိာ်ဆိးက့တအိၣ်နီတဘျီဘၣ်အဃိန့ၣ်န့ၣ် အိးထီၣ်တၢ်ခွဲးတၢ်ယာ်လၢကစၢ်ယွၤ ကလူလီၤတၢ်ဆိၣ်ဂ့ၤဖဲဖဲန့ၣ် လဲၤလီၤတဘျီ စဲၤလီၤညၣ်ထံညၣ်န့ၣ် ပှဲၤတဲသွ့တဖျၢၣ်, ဘၣ်မနုၤဃိလဲၣ် ခီဖျိလၢ တၢ်ဃူတၢ်ဖိးတၢ်သးလီၤပလိာ်အိၣ်ဖဲန့ၣ်, န့ၣ်ညၣ်ဒီတဲသွ့လဲၤဆါလၢ ထုးထီၣ်တၢ်ဆံဆဲပူဖဲန့ၣ် လၢဒုးကွၢ်လၢကစၢ်ယွၤဘီမုၢ်ကလဲၢ်ထီၣ်အဂီၢ်အိၣ်ဒံးမတၤလဲၣ်, အဝဲဒၣ်ဟ့ၣ်လီၤဖဲန့ၣ် ဖဲန့ၣ် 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 ဖဲန့ၣ်, ဒီးလၢကစၢ်ဂီၢ်န့ၣ် အိၣ်တ့ၢ်ဒံးကူကူယဲၢ်ယဲၢ်လီၤ. တၢ်အီၣ်ကုာ်အီပှဲၤကျိၣ်စ့ တၢ်အိၣ်ဆူၣ်အိၣ်ချ့ တၢ်န့ၢ်ဂံၢ်န့ၢ်ဘါ, တၢ် signs and wonders တၢ်လီၤလးသ့ၣ်တဖၣ် လၢ ပမၤလၢပဂံၢ်ပဘါတန့ၢ်ဘၣ်. လၢပှၤဟီၣ်ခိၣ်ဖိတၢ်ထံၣ်န့ၣ် ကဲထီၣ်သးတသ့ဘၣ်န့ၣ်, ယွၤမၤဝဲသ့, ယွၤလူလီၤတၢ်ဟ့ၣ်ဟဲလၢမူခိၣ်ဖဲဖဲန့ၣ်သ့. ကစၢ်ယွၤတမ့ၢ်ဟ့ၣ်အါထီၣ်ပှၤ wisdom တၢ်သ့ၣ်ညါ ဟဲလၢကစၢ်ယွၤ. လၢညါန့ၣ်န့ၣ် ကနၣ်ပှၤတဲတၢ်မတၤမတၤဒီး ပှၤတဲဒ်လဲၣ်ဒီး ပိာ်ထီၣ်ပှၤခံယါန့ၣ်လီၤ. ပှၤတဲဒ်လဲၣ်ဒီး အၢၣ်လီၤယါန့ၣ်လီၤန့ၣ် ခီဖျိလၢကစၢ်ယွၤလူလီၤ အဝဲဒၣ်တၢ်ကူၣ်သ့, တၢ်သ့ၣ်ညါနၢ်ပၢၢ်, အန့ၣ်လၢစးထီၣ်ပဲာ်ထံနီၤဖးတၢ်ဘၣ်လီၤ. ကဘၣ်မၤသကိးဒီးပှၤဖဲလဲၣ်တဂၤလဲၣ်, ကဘၣ်မၤသကိးဒီးပှၤဖဲလဲၣ်တဂၤလဲၣ်. ပှၤတဂၤ ယကြၢးသူတၢ်ဆၢကတီၢ်ဒီးဧါ, ယတကြၢးသူတၢ်ဆၢကတီၢ်ဒီးဧါ, ကမၤလၢာ်ဂီၤလီၤယတၢ်ဆၢကတီၢ်လၢ အဝဲဒၣ်တၢ်သ့ၣ်ညါနၢ်ပၢၢ်, တၢ်ကူၣ်သ့. OK, ပကပာ်ပတုာ်ဆိဖဲလံာ်စီဆှံတတီၤအံၤ ပဘၣ်ဆဲးလဲၤဒီဒူၣ်ဒံး. အဃိန့ၣ် အဝဲ ပာ်သူၣ်ပာ်သးလၢ သးတဖျၢၣ်ဃီ, တၢ်လီၢ်တတီၤလၢတၢ်သးလီၤပလိာ် တၢ်သးတဖျၢၣ်ဃီ တၢ်ဃူတၢ်ဖိးမ့ၢ်အိၣ်ဖဲန့ၣ်န့ၣ် ကစၢ်ယွၤကလူလီၤဝဲဒၣ်တၢ်ဆိၣ်ဂ့ၤဖဲန့ၣ်. ဖဲလံာ်အ့မိး, လံာ်အ့မိးန့ၣ် ကဘၣ်မ့ၢ်ဝဲဒၣ်ဟၤမိၣ်, လံာ်ဟၤမိၣ်ခိၣ် 3 ဆၢဖိ 3 တဲဝဲဒၣ်ဒ်အံၤ, ပှၤခံဂၤအသးမ့ၢ်တဒ်သိးသိးဘၣ်ဒီး ကလဲၤတၢ်တပူၤဃီစ့ၢ်ကီးဧါ. ကလဲၤတၢ်တပူၤဃီသ့စ့ၢ်ကီးဧါ, ဘၣ်တဲယၤန့ၣ်ဧါ, ကလဲၤတၢ်တပူၤဃီသ့စ့ၢ်ကီးဧါ. ခီပညီ ပှၤခံဂၤသးမ့ၢ်တလီၤပလိာ်ဘၣ်န့ၣ်န့ၣ် လဲၤတၢ်တပူၤဃီတန့ၢ်ဘၣ်. နတၢ်ထံၣ်တဂၤတခါဒီး, နတၢ်ထံၣ်တဂၤတခါ, တဲဒိ နလဲၤဒိးချံတဘ့ၣ်, အဝဲဂၤတၢ်ထံၣ်အီၤဒီး ဘၣ်လဲၤလၢစုစ့ဘၣ်, အဝဲဂၤတၢ်ထံၣ်အီၤဒီး ဘၣ်လဲၤလၢစုထွဲဘၣ် လၢနလဲၤသ့လၢ်, နကတာ်ထီၣ်ဝဲန့ၣ်, နဘၣ်ခွဲချံဖဲန့ၣ်န့ၣ် ခွဲဒီးခွဲတသ့လၢၤနီၤ. ပှၤခံဂၤသးမ့ၢ်တလီၤပလိာ်န့ၣ်န့ၣ် လဲၤတၢ်တပူၤဃီ ကသ့ဒ်လဲၣ်. အီၣ်မ့ၤတဂၤ အီၣ်ကိၣ်ပိာ်မိၣ်တဂၤ, အဝဲဂၤသးကအီၣ်မ့ၤကိးနံၤဒဲး အဝဲဂၤသးကအီၣ်ကိၣ်ပိာ်မိၣ်ကိးနံၤဒဲး, ဒီး ဘၣ်လဲၤဆဲးခံဖျၢၣ်ဒီး တၢ်အီၣ်ဆဲးခံဖျၢၣ် လဲၤဒိးကါတခိၣ်ဒီး ဘၣ်လဲၤပလဲၤတဖျၢၣ်လီၤ. ပဟ့ၣ်တၢ်ဒိ ကန့ၣ်, အဃိန့ၣ် အါစုအါဘျီပတဲလၢပလဲၤတၢ်ဒီးကစၢ်ယွၤ နမ့ၢ်သံကွၢ်န့ၣ် လဲၤတၢ်ဒီးကစၢ်ယွၤ မ့ၢ်ယလဲၤတၢ်ဒီးကစၢ်ယွၤ, ဘၣ်ဆၣ်ဒီး မ့ၢ်ပသးလီၤပလိာ်ဒီးကစၢ်ယွၤဧါ. ကစၢ်ယွၤသးအီၤဒ်မတၤလဲၣ်, အဲၣ်ပှၤလၢပဃၢၤ, နာ်က့ဟီဒီး ဝဲပတဲလၢပလဲၤတၢ်ဒီးကစၢ်ယွၤ နာ်က့ကိးနံၤဒဲးန့ၣ်န့ၣ် ပတဲဟးဂူာ်ဟးဂီၤပှၤဂ့ၢ်ပှၤကျိၤလီၤ. မၤလၢာ်အီၤတၢ်ဆၢကတီၢ်လၢတဲဟးဂူာ်ဟးဂီၤပှၤဂ့ၢ်ပှၤကျိၤ ယဲထီၣ်ဝဲတၢ်ဂံၢ်စၢ်ဘါစၢ်တခါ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 , ကစၢ်ယွၤသးအီၤတမ့ၢ်ယၤန့ၣ်ဒီး တဲဝဲဒၣ်လၢ တၢ်အဲၣ်န့ၣ်န့ၣ် ကးဘၢဃာ်ဝဲဒၣ် ပှၤဂၤတၢ်ဂံၢ်စၢ်ဘါစၢ် ပှၤဂၤတၢ်ကမၣ် လၢကစၢ်ယွၤကလုၢ်ကထါပူၤန့ၣ် ကွဲးဝဲဒ်န့ၣ်, love cover multitude of sin. အဃိန့ၣ်န့ၣ် ဝဲဟီဒီး ခီပညီန့ၣ် တဘျီဃီပဆိကမိၣ်လၢပလဲၤတၢ်ဒီးကစၢ်ယွၤ နာ်က့ဟီဒီး ဘၣ်ဆၣ်ဒီးလၢပသးဟဲ အတလီၤပလိာ်ဃုာ်ဒီးကစၢ်ယွၤဘၣ်. ကစၢ်ယွၤ အဃိန့ၣ် ပအဲၣ်ဒိးလဲၤတၢ်ဒီးကစၢ်ယွၤန့ၣ် ပသးကဘၣ်လီၤပလိာ်ဃုာ်ဒီးကစၢ်ယွၤ, ဒီးပသ့ၣ်ညါကသ့အဂီၢ်န့ၣ် ပဘၣ်ဃုဖးအါထီၣ်ဒံးကစၢ်ယွၤ တဂၤအံၤအတၢ်ပာ်သးအိၣ်ဒ်လဲၣ်, ကစၢ်ယွၤကလုၢ်ကထါပူၤ အိၣ်ဘၣ်ဒ်လဲၣ်, ဒ်သိးပကသ့ၣ်ညါအါထီၣ်ဘျီဒုန့ၣ် ပကထိၣ်လိၤက့ၤပသးဒီး အဝဲဒၣ်ကစၢ်ယွၤဒ်သိးတၢ်သးလီၤပလိာ်ကလဲၤတပူၤဃီဒီး ပမ့ၢ် ပလဲၤတၢ်တပူၤဃီဒီးကစၢ်ယွၤ ဘျီဒုဒီး လိၣ်တဲာ်လၢ်, ပလဲၤဒီးကစၢ်စီၤပၤ ယွၤလၢသ့တၢ်လၢာ် ယွၤလၢတ့လီၤမူခိၣ်ဒီးဟီၣ်ခိၣ်, အန့ၣ်ဘျီဒု တၢ်မနုၤဟဲမၤဝဲတသ့နီတမံၤဘၣ်. ဘၣ်ဆၣ်ဒီး ပှၤခံဂၤသးမ့ၢ်တလီၤပလိာ်လဲၤတၢ်တပူၤဃီတသ့ဘၣ်. အဃိန့ၣ် အဝဲဒၣ်ဝဲပကဘၣ်ဟဲသးလီၤပလိာ်ဒီးကစၢ်ယွၤ, ကစၢ်ယွၤတၢ်ပာ်သးအိၣ်ဒ်လဲၣ်. အဃိန့ၣ် အါစုအါဘျီပတဲလၢ မ့ၢ်ယလဲၤတၢ်ဒီးကစၢ်ယွၤ ယလဲၤတၢ်ဒီးကစၢ်ယွၤန့ၣ်အီၤဒီး ပတၢ်အိၣ်မူလုၢ်လၢ်သကဲးပဝးအီၤဒီး အတလီၤပလိာ်ဒီးကစၢ်ယွၤ အတၢ်ပာ်သး တလီၤပလိာ်ဒီးကစၢ်ယွၤအကလုၢ်ကထါအပူၤဘၣ်. အဃိန့ၣ် ကဲဝဲဒၣ် တၢ်ဂ့ၢ်တမံၤစ့ၢ်ကီးလၢပဘၣ်ထၢၣ်ထံက့ၤပသး ကနၣ်ထံလီၤက့ၤပသး, မ့ၢ်ပသးန့ၣ်လီၤပလိာ်ဒီးကစၢ်ယွၤယၤ ပတဲလၢပလဲၤဒီးကစၢ်ယွၤတပူၤဃီ ဖဲအီၤကစၢ်ယွၤကလုၢ်ကထါတဲဒၣ်ပှၤခံဂၤန့ၣ်န့ၣ်လဲၤ အသးမ့ၢ်တဒ်သိးသိးဘၣ်ဒီးကလဲၤတၢ်တပူၤဃီစ့ၢ်ကီးဧါ, လဲၤတၢ်တပူၤဃီကသ့ဒ်လဲၣ်နီၤ မ့ၢ်တဲယၤန့ၣ်. အဃိန့ၣ်လၢအဝဲ တၢ်အိၣ်ဖှိၣ်အပူၤန့ၣ်န့ၣ် တဘျီတခီၣ်န့ၣ် တၢ်ကဲထီၣ်သးအိၣ်နီၤ ခီဖျိလၢတၢ်ထံၣ်တလီၤပလိာ်ဘၣ်. အဃိန့ၣ်န့ၣ် ပှၤဟဲနုာ်လီၤအိၣ်ပှၤဟးထီၣ်အိၣ်, ကဲထီၣ်သးလၢတၢ်လီၢ်ကိးပူၤဒဲးလီၤ. ဘၣ်မနုၤအဃိလဲၣ်, တၢ်သးလီၤပလိာ်မ့ၢ်တအိၣ်န့ၣ် လဲၤတၢ်တပူၤဃီတန့ၢ်ဘၣ်. ဘၣ်ဆၣ်ဒီး လၢသုတၢ်အိၣ်ဖှိၣ်ပူၤန့ၣ် ပှၤဟးထီၣ် လၢသုတၢ်အိၣ်ဖှိၣ်ပူၤမ့ၢ်အိၣ်ဟီဒ်န့ၣ်န့ၣ် တဘၣ်သးထီၣ်ဘၣ်. တဘျီခီ ဘၣ်သ့ၣ်သ့ၣ် တၢ်န့ၣ်ကမ့ၢ်သ့ၣ်တၢ်ထံၣ်တလီၤပလိာ် မ့မ့ၢ်ဘၣ်သ့ၣ်သ့ၣ် ပှၤတဂၤအံၤ ကစၢ်ယွၤတၢ်ကိးထီၣ်လၢအဂီၢ် အိၣ်ဂၤဒီးတဆီဒီးလၢကဘၣ်လဲၤ. ကွၢ်လၢကစၢ်ယွၤဘီမုၢ်မ့ၢ်လဲၢ်လီၤန့ၣ် ဝံၤလီၤပကဘၣ်သးခုနီၤ, ပတသူၣ်ထီၣ်ဒၣ်ပကစၢ်ဘီမုၢ်ဘၣ်, ပကိးဂၤဒဲးပသူၣ်ထီၣ်ကစၢ်ယွၤဘီမုၢ်လီၤ. Denomination ဖဲလဲၣ်ဖဲလဲၣ်ဖဲလဲၣ် ပဘၣ်အဲၣ်လိာ်သး, ပဘၣ်အဲၣ်လိာ်သး ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး, ကစၢ်ယွၤဘီမုၢ်ဒ်လဲၣ်လီၤန့ၣ် ပဘၣ်ဆီၣ်ထွဲလိာ်သး, ပဘၣ်သ့ၣ်နီၣ်လိာ်သးလၢတၢ်ထုကဖၣ်, ပဘၣ်အဲၣ်လိာ်ကွံလိာ်သး, ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး. အဃိန့ၣ် ကစၢ်ယွၤ တၢ်လီၢ်တတီၤတတီၤန့ၣ် ကစၢ်ယွၤကိးထီၣ် ပတသ့ၣ်ညါတၢ်ခဲလၢာ်ဘၣ်နီၤ. ဘၣ်မနုၤအဃိလဲၣ်, တၢ်လီၢ်တတီၤတတီၤတတီၤ သရိာ်တဖျၢၣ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 ်န့ၣ် ဘၣ်သ့ၣ်ကစၢ်ယွၤကိးထီၣ် လၢကဘၣ်မၤတၢ်န့ၣ် လီၤဆီလိာ်သးတစဲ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 းနီၤ, တၢ်ဂ့ၢ်မိၢ်ပှၢ်လၢကဘၣ် focus ကဘၣ်မၤဝံၤဝဲ လၢသနၢၣ်သနၢၣ်သနၢၣ်. အဃိန့ၣ် နကလဲၤအိၣ်တၢ်အိၣ်ဖှိၣ်ဖဲလဲၣ်, နကလဲၤအိၣ်တၢ်လီၢ်ဖဲလဲၣ်တတီၤလဲၣ်, နဘၣ်ကွၢ်ဝဲဒၣ်လၢ အရ့ဒိၣ်ကတၢၢ်လၢတၢ်ထံၣ်တၢ်သးလီၤပလိာ်, တၢ်ထံၣ်ကၠိတၢ်သးလီၤပလိာ်အိၣ် တမံၤဃီယၤ, ဘူးထီၣ်ဘူးလီၤလိာ်သးယၤ. ဘၣ်မနုၤဃိလဲၣ်, မ့ၢ်တၢ်ထံၣ်မ့ၢ်တလီၤပလိာ်ဘၣ်လၢဒုး လဲၤသကိးတၢ်တသ့, လဲၤသကိးတၢ်မ့ၢ်တသ့ဘၣ်လၢတၢ်တဖျၢၣ်ဃီတၢ်ဃူတၢ်ဖိးတအိၣ်ဖဲန့ၣ်, အနုာ်လၢတၢ်သးလီၤပလိာ်သးတဖျၢၣ်ဃီမ့ၢ်တအိၣ်ဖဲန့ၣ်ဘၣ်လၢဒုး နမၤလဲၤကူၣ်န့ၣ် နလီၤဘှံးလီၤဒၣ်ကစၢ်ယွၤလူလီၤတၢ်ဆိၣ်ဂ့ၤဖဲန့ၣ်တသ့. တၢ်လၢပဖးစံးထီၣ်ပတြၢၤ 133 မ့ၢ်ကီးကွဲးယၤန့ၣ်ဒီး တၢ်ဃူတၢ်ဖိးမ့ၢ်အိၣ်ဖဲန့ၣ်ဘၣ် ကစၢ်ယွၤလူလီၤတၢ်ဆိၣ်ဂ့ၤဖဲန့ၣ်, အနုာ်လၢဒုးမၤလဲၤကူၣ်န့ၣ် တၢ်ဖံးတၢ်မၤတလဲၤထီၣ်လဲၤထီလၢၤဘၣ်. အဃိန့ၣ် ယတဲဒီးတဘျီဒီး တၢ်အိၣ်ဖှိၣ်တတီၤတတီၤတတီၤလၢ သုကလဲၤအိၣ်န့ၣ်န့ၣ် အဝဲဒၣ် အရ့ဒိၣ်စ့ၢ်ကီးလၢ တၢ်သးလီၤပလိာ် တၢ်ထံၣ်တမံၤဃီ, ပှၤခံဂၤအသးမ့ၢ်တဒ်သိးသိးဘၣ်ဒီး ကလဲၤသကိးတၢ်တပူၤဃီသ့ဧါ. အဃိန့ၣ် တၢ်န့ၣ် ပာ်သူၣ်ပာ်သးတထံၣ်, အဃိန့ၣ် ဃုထၢ အတမံၤဃီလီၤနီၤ, ဖဲအဝဲဒၣ် တၢ်လၢနဃုထၢဝဲဒၣ် ပှၤလၢနကမၤသကိးတၢ် ဒ်သိးလၢသရိာ်ပူၤန့ၣ် နကဃုထၢထီၣ်ဝဲဒၣ် တၢ်အိၣ်ဖှိၣ်ခိၣ်နၢ်ကမံးတံာ်မ့ၢ်ဂ့ၤ, ပှၤလၢကမၤသကိးတၢ်မ့ၢ်ဂ့ၤန့ၣ် နတဘၣ်ကွၢ်ဆိလၢအဝဲဒၣ် တၢ်သ့တၢ်ဘၣ်, ခီဖျိပှၤတဂၤအံၤ ဒ့တၢ်သ့တၢ်, ခီဖျိလၢပှၤတဂၤအံၤ န့ၣ် ဖျိလံာ်စီဆှံကၠိထီတၢ်, ခီဖျိလၢပှၤတဂၤအံၤ အစ့အိၣ်အါ, အဃိန့ၣ်န့ၣ် ဟ့ၣ်တိၢ်မၤဘူၣ်န့ၢ်ကအါ, ခီဖျိပှၤတဂၤအံၤ တၢ်လဲၤခီဖျိအါနၤဧၢ, မၤတ့ၢ်တၢ်လၢတၢ်အိၣ်ဖှိၣ်ဝဲနံၣ်လၢအဆံခံဆံလံ, ခီဖျိပှၤတဂၤအံၤ ဖျိကၠိထီ ဖျိကၠိထီန့ၣ်န့ၣ် ပကဘၣ်သူအီၤလၢ computer လၢမတၤမတၤ မၤစရီပတီၢ်မတၤ, တၢ်တဒူၣ်န့ၣ် အရ့ဒိၣ်န့ၣ် အရ့ အတကဲနီၣ်ဂံၢ်တၢဘၣ်. အရ့ဒိၣ်ဆိလၢ ပှၤလၢနကဃုထၢထီၣ်လၢ မၤသကိးတၢ်န့ၣ်န့ၣ် တၢ်သးလီၤပလိာ်အိၣ်ယၤ, တၢ်ထံၣ်တမံၤဃီယၤ တၢ်ထံၣ်တၢ်နၢ်ပၢၢ် တၢ်ဟံးန့ၢ်ကစၢ်ယွၤကလုၢ်ကထါ ဒီးတၢ်သးတဖျၢၣ်ဃီ တၢ်သးလီၤပလိာ်လိာ်သး တမံၤဃီ ဘူးထီၣ်ဘူးလီၤလိာ်သး အိၣ်ယၤ. ဘၣ်မနုၤဃိလဲၣ်, မ့ၢ်တအိၣ်ဘၣ်န့ၣ်န့ၣ် အဝဲဒၣ် တၢ်သ့တၢ်ဘၣ်အိၣ်, ကျိၣ်စ့အိၣ်, တၢ်လဲၤခီဖျိအိၣ်, အိၣ်ထဲ ပှၤအိၣ်ဒီးကျိၣ်စ့အိၣ်ထဲ, ပှၤအိၣ်ဒီးတၢ်သ့တၢ်ဘၣ်အိၣ်ထဲ, ပှၤအိၣ်ဒီးတၢ်လဲၤခီဖျိဖျိကၠိထီ မတၤဘၣ်ဆၣ်ဒီး မၤသကိးတၢ်နာ်က့န့ၣ်န့ၣ် ပှၤတကဲထီၣ်ဘၣ်နၤ. ဘၣ်မနုၤဃိလဲၣ်, တၢ်သးလီၤပလိာ်တမံၤဃီတအိၣ်ဘၣ်. တၢ်သးလီၤပလိာ်တၢ်ထံၣ်, အဝဲဒၣ် အဝဲတဂၤ ကနၣ်အါတၢ်ဟီတရါလၢ အါဒိၣ်လၢဘၣ်ထွဲဒီးလၢန့ၣ်တခါ, အဝဲဂၤကနၣ်အါဒိၣ်လၢဘၣ်ထွဲလၢန့ၣ်တခါ, အဝဲဂၤကနၣ်အါဒိၣ်လၢဘၣ်ထွဲလၢန့ၣ်တခါ, တ balance ဝဲဘၣ်. အဝဲဒၣ်တဆှီသးနီတပၤ, တဂၤလၢအဲၣ်ဒိးယူၢ်ဒိၣ်လၢန့ၣ်တပၤ, ယူၢ်ဒိၣ်လၢန့ၣ်တပၤ, ဟ့ၣ် ယဲယအဲၣ်ဒိး ဒ်လဲၣ်ဒ်လဲၣ်ဒီး ပကဘၣ်သးဝံၣ်ဝဲဒၣ် တ တၢ်သးဝံၣ်လၢအံၤတကလုာ်, အဝဲဂၤတဲဒၣ်ဟၢ, ဝဲဒုးပကဘၣ်သးဝံၣ်တၢ်သးဝံၣ်လၢအံၤတကလုာ်, အဝဲဂၤဒုးတဲဒၣ်ဟၢ, သးဝဲ ကျိၣ်စ့တခါအံၤန့ၣ် သးအဲၣ်ဒိးသူဝဲဒၣ်လၢ တၢ်ဂ့ၢ်လၢအံၤတခါ, အလါလၢအဝဲတဂၤတဲဒၣ်အဝဲပမၤတ့ၢ် အနံၣ်ပှဲၤပှဲၤလံ ပသူတ့ၢ်အီၤကဲကဲန့ၣ်ဂ့ၤကတၢၢ်လီၤ. အဝဲဂၤတဲဒၣ်သးထံၣ်လၢကြၢးလဲၤသူအါဒိၣ်လၢ တၢ်သးခုကစီၣ်ဝဲၤကျိၤလၢန့ၣ်တခါ, အဝဲဂၤဒီး တဆှီသးနီတပၤလၢၤဒီး တၢ်သးလီၤပလိာ် တၢ်ထံၣ်တမံၤဃီ ပှၤခံဂၤဒီးအါဂၤသး မ့ၢ်တလီၤပလိာ်ဘၣ်န့ၣ် လဲၤသကိးတၢ်တပူၤဃီ ကီဒိၣ်မး. အဃိန့ၣ် ဘၣ်ထွဲဒီး talent တၢ်သ့တၢ်ဘၣ် ပှၤလၢသ့ဘၣ်နီၤ အိၣ်ဒီးတၢ်ဟ့ၣ်နီၤ အိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်လဲၤခီဖျိန့ၣ် ပာ်ဆိဘၣ်စၢၤ သံကွၢ်လီၤဆိသးလၢ okay ဝဲန့ၣ်န့ၣ် ပတၢ်အိၣ်ဖှိၣ်ဖဲအံၤန့ၣ် ပတၢ်ဟံးန့ၢ်လံာ်စီဆှံ ပတၢ်နၢ်ပၢၢ်လံာ်စီဆှံန့ၣ် ကကါအံၤ, တၢ်တိာ်တၢ်ကွၢ်စိတၢ်မနုၤမနုၤ ကကါအံၤ, အဃိန့ၣ်န့ၣ် သံကွၢ်ပှၤကိးဂၤဒဲး တၢ်သးလီၤပလိာ်ဘၣ်. မ့ၢ်ဝံၤမးလၢဒုးပိာ်ထွဲထီၣ်အခံလၢအဂၤအဂၤ, မ့တမ့ၢ်ဘၣ်န့ၣ် နဃုထဲပှၤကူၣ်ဘၣ်ကူၣ်သ့ဟဲမၤသကိးတၢ်န့ၣ် အနးထီၣ်လီၤ. အဝဲဒၣ်အန့ၣ်လၢ ပှၤတဂၤဂၤလၢတဆီၣ်လီၤသး ပှၤတဂၤလၢတဆီၣ်လီၤသး, တၢ်ထံၣ် တမ့ၢ်တဆီၣ်လီၤသးတမ့ၢ်ဘၣ် အကဲသိး အဝဲတဂၤတၢ်ထံၣ်အီၤဒီး လီၤဒီး ပှၤတဂၤဂၤတၢ်ထံၣ်န့ၣ် ဘၣ်ကီးပာ်ဒဲးမး, အဃိန့ၣ်န့ၣ် ကဲထီၣ်အံၤတၢ်ကီ, အဃိန့ၣ် အရ့ဒိၣ်မး အန့ၣ်လၢဒုး ခီဖျိလၢတၢ်ကကါအံၤအိၣ်ထီၣ်ဘျီဒုး တၢ်တဲမုၢ်တဲဖးတၢ်တဃူတဖိးအိၣ်အံၤလၢသရိာ်ပူၤ တုၤလၢအိၣ်ထီၣ်ဘျီဒုးန့ၣ် ပထံၣ်ဝဲဒၣ်လၢပှၤခရံာ်ဖိလၢတၢ်အိၣ်ဖှိၣ်ပူၤန့ၣ် အိၣ်မူတပှဲၤဒီးတၢ်မၤနၢၤ ခီဖျိလၢတၢ်ဆိၣ်ဂ့ၤတလူလီၤဖဲဖဲန့ၣ်ဘၣ်. အန့ၣ်လၢဒုးပှၤလၢတၢ်ချၢထံၣ်ပှၤလၢဒုးန့ၣ် ထံၣ်ပှၤလၢပတအိၣ်မူပှဲၤဒီးတၢ်မၤနၢၤလၢဒုးန့ၣ် ကစၢ်ယွၤတဒိးန့ၢ်ဘၣ်တၢ်လၤကပီၤ ခီဖျိပတၢ်အိၣ်မူလၢဟီၣ်ခိၣ်ချၢအံၤဘၣ်. တဘျီတခီၣ်န့ၣ် နတလိၣ်ဘၣ်ကိၢ်ဘၣ်ဂီၤလၢ နတၢ်အိၣ်ဖှိၣ်နီၣ်ဂံၢ်ကအိၣ်ထဲလဲၣ်ထဲလဲၣ်ဘၣ်. အနီၣ်ဂံၢ်ကၢ်ကၢ်ဒ်သိးစီၤကံဒ့အိၣ်န့ၣ် ဒီးသးတဖျၢၣ်ဃီန့ၣ် ဂ့ၤဒိၣ်န့ၢ်ဒံး နီၣ်ဂံၢ်ဒီဒူၣ်, တၢ်သးလီၤပလိာ်ကဘၣ်အိၣ်ဖဲန့ၣ် ဒီးတၢ်ဖံးတၢ်မၤကလိၣ်ထီၣ်ကဲထီၣ် ကစၢ်ယွၤကလူလီၤတၢ်ဆိၣ်ဂ့ၤဖဲဖဲန့ၣ် တမံၤဃီလီၤ. နဃုထၢဝဲဒၣ် နသမူသကိးမ့ၢ်ဂ့ၤ, ပှၤလၢနကမၤသကိး business မုၢ်ကျိၤဝဲၤကွာ်မ့ၢ်ဂ့ၤ, ပှၤလၢနအဲၣ်ဒိးဖျီသးဒီးမ့ၢ်ဂ့ၤ, နတၢ်ထံၣ်ကဘၣ်မ့ၢ်တမံၤဃီ နကဲပှၤစူၢ်နာ်တၢ်ဖိ နတၢ်ထံၣ်ကဲအံၤ နမ့ၢ်လဲၤဖျီသးဒီးပှၤလၢ တစူၢ်တနာ်ယွၤဘၣ်, ပှၤလၢကွၢ်ကစၢ်ယွၤတမုာ်ဘၣ်, အန့ၣ်လၢနလဲၤသကိးတၢ်ကီဒၣ်, ဖဲလံာ် 2 ကရံၣ်သူး ခိၣ် 6 ဆၢဖိ 14 န့ၣ်, 2 ကရံၣ်သူး ခိၣ် 6 ဆၢဖိ 14 တဘၣ်ဂုာ်ကျဲးစၢးမၤသကိးတၢ်ဒီး ပှၤတစူၢ်တနာ်တၢ်တဖၣ် ဒ်သုမ့ၢ်ပှၤဒ်သိးသိးဒီးအဝဲသ့ၣ်တဂ့ၤ. အဂ့ၢ်ဒ်အံၤ, တၢ်မၤဒ်န့ၣ်တသ့ဘၣ်, တၢ်မၤဒ်န့ၣ်တသ့ဘၣ်. တၢ်ဘၣ်ဒီးတၢ်ကမၣ်န့ၣ်, ဒီးတံၤဒီးသကိးကသ့ဝဲလၢကျဲဒ်လဲၣ်. တၢ်ကပီၤဒီးတၢ်ခံးန့ၣ် အိၣ်ဃုာ်တပူၤဃီကသ့ဝဲလၢကျဲဒ်လဲၣ်. တဘျီခီပှၤတနီၤနီၤ ခီၣ်ထံးန့ၣ် အဲၣ်ကစၢ်ယွၤနီၤ မၤကစၢ်ယွၤတၢ်မၤဆူၣ်ရၣ်လၢသရိာ်နီၤ လၢခံလၢဒုး အဝဲဒၣ် ဖိသၣ်ခွါ ဟဲဂီၤတဂၤ ဟဲလၢသရိာ် ဟဲသီသီလီၤ ဒိၣ်တၢ်ဂ့ၤရၣ် အန့ၣ်လၢဒုးကွၢ်လၢဒုး ပှၤတဂၤဒုးဒိၣ်တၢ်ဂ့ၤရၣ် မဲာ်ချံဖျါဂ့ၤရၣ် မဲာ်တူၢ်ဖျါဂ့ၤရၣ် အတၢ်မၤတဂ့ၤက့ နာ်က့ဟီဒုးဒီး အဝဲ အတတူၢ်လိာ်ကစၢ်ယွၤဒံးဒီး မၤဝဲဒ်သိးလီၤဖဲ 50-50 မး ယၤ 50 50 ကဲဝဲဒၣ် အန့ၣ်န့ၣ် ဟဲဘျီဘျီတဟဲဘျီဘျီ တမ့ၢ်ပှၤလၢအဲၣ်ထူအဲၣ်ယွၤ မူးနီၢ်နီၢ်ကီၢ်ကီၢ်ယွၤ နာ်က့ဟီဒုး ယကဘၣ်ဟံးအီၤလီၤ ယကဘၣ်အဲၣ်အီၤလီၤ တုၤလၢဖျီသးဝံၤလီၤဒုး အိၣ်ဘှံးနံၤဘၣ်လၢဒုး အဲၣ်ဒိးလဲၤလၢသရိာ်တဂၤ အဝဲအီၤဒုးတအဲၣ်ဒိးလဲၤလၢသရိာ်ဘၣ် န့ၣ်လၢဒုးတၢ်ဂ့ၢ်ကီအိၣ်ထီၣ်လံ တၢ်သးလီၤပလိာ်တအိၣ်တမ့ၢ် ပှၤခံဂၤသးမ့ၢ်တလီၤပလိာ်လဲၤတပူၤဃီတသ့ဘၣ်. အဃိန့ၣ်တမံၤဃီလီၤ လၢနတၢ် ရ့တံၤရ့သကိး နရ့တံၤသကိးဒီးပှၤကလဲၤတကလုာ်လဲၣ် တနံၤတနံၤန့ၣ် န business partner နီၤ နမၤသကိးတၢ်, ပှၤလၢမၤသကိးတၢ်ဒီးနၤန့ၣ် မၤသးဒ်လဲၣ် လၢတၢ်ခံးတဖၣ် လၢတၢ်ကပီၤတဖၣ်. ဘၣ်မနုၤဃိလဲၣ် တၢ်ကပီၤဒီးတၢ်ခံးန့ၣ် အိၣ်ဃုာ်တပူၤဃီတသ့ဘၣ်. အဝဲဒၣ်လၢကစၢ်ယွၤကလုၢ်ကထါ ဒုးသ့ၣ်ညါပှၤဒ်န့ၣ်, ဘျီပတၢ်ဆိကမိၣ်န့ၣ် ကဘၣ်မ့ၢ်တမံၤဃီ, ပတၢ်သးန့ၣ်တဖျၢၣ်ဃီ. ဖဲ 1 ကရံၣ်သူး ခိၣ် 1 ဆၢဖိ 10, 1 ကရံၣ်သူး ခိၣ် 1 ဆၢဖိ 10, လၢပကစၢ်ယ့ၣ်ၡူးခရံာ်မံၤအဃိန့ၣ် ယဃ့ကညးသုဝဲကိးဒံကိးဂၤဒဲး, ပုၢ်သ့ၣ်ဝဲၢ်သ့ၣ်ဧၢ, ဒ်သိးသုကအၢၣ်လီၤတူၢ်လိာ်တဂၤဒီးတဂၤအတၢ်စံးတၢ်ကတိၤ, ဒီးသုတအိၣ်ဒီးတၢ်လီၤမုၢ်လီၤဖး လၢသုသိးသုကျါတဂ့ၤန့ၣ်လီၤ. ပာ်ဖှိၣ်ထီၣ်သုသးတဖျၢၣ်ဃီလၢာ်လၢာ်ဆ့ဆ့, အိၣ်ဒီးတၢ်ဆိကမိၣ်တမံၤဃီ, ဒီးတၢ်တိာ်ပာ်တမံၤဃီန့ၣ်လီၤ. ဖးဘျီဒီး အိၣ်ဒီးတၢ်ဆိကမိၣ်တမံၤဃီ, ဒီးတၢ်တိာ်ပာ်တမံၤဃီ. ဒ်သိးယတဲသုမုၢ်ကန့ၣ်, အဝဲ အါစုအါဘျီပှၤဟဲဒိၣ်အီၤလၢတၢ်လီၢ်လီၤဆီလိာ်သး, လီၤဆီဒၣ်ပအိၣ်ကီၢ်ဝဲဖဲ, ပှၤသူဖံးဖိဒိၣ်ထီၣ်ဘၣ်ကီၢ်လၢအဂၤတဘ့ၣ်, ပှၤဘီဖံးဖိဒိၣ်ထီၣ်ဘၣ်ကီၢ်လၢအဂၤတဘ့ၣ်, ပှၤဝါဖံးဖိဒိၣ်ထီၣ်ဘၣ်ကီၢ်လၢအဂၤတဘ့ၣ်, ဒီးဒိၣ်ထီၣ်ဘၣ်လၢမၤလိတ့ၢ်လံာ်စီဆှံန့ၣ် ဘၣ်သ့ၣ်သ့ၣ်ကလီၤဆီလိာ်သးဂၤစဲးဂၤစဲးဂၤစဲး, အန့ၣ်လီၤဒုး တုၤလၢ ဟဲထံၣ်ဖိလိာ်သးလၢဒ်န့ၣ်န့ၣ် မၤသးဒ်လဲၣ်. ပကဘၣ်ထီၣ်ဖှိၣ်ခိၣ်မၤလိ မၤလိလီၤတံၢ်လံာ်စီဆှံ ကစၢ်ယွၤကလုၢ်ကထါ, အဝဲဒၣ် ယအဲၣ်ဒိးဟ့ၣ်ကူၣ်လၢဃ့တၢ်ကူၣ်သ့လၢကစၢ်ယွၤ, လၢနၤတဲယၤတဲန့ၣ်န့ၣ် ထီၣ်ဖှိၣ်လိာ်သးခိၣ်ဒုၣ်ဒၣ်အီၤ သံကွၢ်ကစၢ်ယွၤ, okay, ပဝဲဒၣ်လွံၢ်ဂၤထီၣ်ဖှိၣ်လိာ်သးခိၣ်လံ ကစၢ်ယွၤ ပတၢ်ထံၣ်န့ၣ် ကါအံၤ အဝဲဂၤတၢ်ထံၣ်ကါအံၤ အဝဲတၢ်ထံၣ်ကအံၤ အဃိန့ၣ်န့ၣ် နဲနထံၣ်ကလဲၣ်, မၤတၢ်အီၤယန့ၣ်ဒီး ကဂ့ၤဒိၣ်တၢ်အီၤ, ဘၣ်မနုၤဃိလဲၣ်, အရ့ဒိၣ်မးဖဲအံၤနီၤ ဒ်သိးတၢ်လီၤမုၢ်လီၤဖးသုတအိၣ်ဘၣ် မုၣ်ကီၤလံၢ်န့ၣ် အဝဲ အသ့ၣ်ညါဝဲ ကစၢ်အံၣ်စရ့လး ပှၤကသ့ၣ်ညါသးခီဖျိလၢ နၤနၤယၤပအဲၣ်လိာ်ကွံလိာ်ပသး, အဃိန့ၣ် မုၣ်ကီၤလံၢ်န့ၣ် အဝဲလီၤကီဝဲဒၣ်လၢပှၤခရံာ်ဖိန့ၣ် ကျါန့ၣ် တၢ်ဃူတၢ်ဖိးတအိၣ်ဘၣ် တၢ်လီၤမုၢ်လီၤဖးကဘၣ်အိၣ်, တုၤလၢတၢ်လီၤမုၢ်လီၤဖးမ့ၢ်အိၣ်န့ၣ်န့ၣ် ပတကဲထီၣ်တၢ်ကပီၤလၢၤဘၣ် လၢပကကဲထီၣ်အံသၣ်လၢ အံသၣ်န့ၣ်မ့ၢ်ဆိကမိၣ်န့ၣ် တကၠီဖိလီၤနာ်က့န့ၣ်န့ၣ် မၤဝံၣ်မၤဘဲမၤနၢမူထီၣ် မၤဘၣ်လီၢ်ဘၣ်စးထီၣ်ဝဲဒၣ်မ့ၤဒီတခွး မ့ၤကၠီၣ်ဒီတခွးညါ, အဃိန့ၣ်န့ၣ် ပအိၣ်လၢပကဲဝဲခရံာ်ဖိန့ၣ် နီၣ်ဂံၢ်မ့ၢ်စှၤဘၣ်ဆၣ်လၢတၢ်လီၢ်တတီၤန့ၣ် နီၣ်ဂံၢ်မ့ၢ်စှၤမ့ၢ်အိၣ်လီၤ 400, 500, ဂၤ 10 လၢပှၤဂၤ 100 အကျါနာ်က့န့ၣ်န့ၣ် မ့ၤကၠီၣ်ဒီတခွးနီၤ ပှၤဒီဂၤဒီကယၤ ပကတဲလၢမ့ၤကၠီၣ်ဒီတခွးန့ၣ်န့ၣ် ဝဲကဲအံသၣ်တကၠီဖိပှၤအဂၤ 10 ဖိလီၤနာ်က့န့ၣ် ပမၤဘၣ်လီၢ်ဘၣ်စးထီၣ်ဝဲဒၣ်မ့ၤကၠီၣ်ဒီတခွးသ့, ပမ့ၢ်ကဲအံသၣ်လၢအဟီ, နပမ့ၢ်ကဲအံသၣ်လၢလီၤမုၢ်လီၤဖး တဲမုၢ်တဲဖး သးတလီၤပလိာ်လိာ်သးဘျီဒီး အမၤခွံခွးနးထီၣ်အံၤမ့ၤကၠီၣ်တခွးန့ၣ်အီၤ ဒုးအိၣ်ထီၣ်တၢ်ကီအါထီၣ်က့ၤဒီး တမၤဘၣ်လီၢ်ဘၣ်စးအါထီၣ်က့ၤတၢ်, အဃိန့ၣ် မၤလီၤတံၢ်ဝဲဒၣ်လၢသုတၢ်ဆိကမိၣ်တမံၤဃီ, သုတၢ်တိာ်ပာ်တမံၤဃီ, အရ့ဒိၣ်ရၣ် လၢတၢ်အိၣ်ဖှိၣ်အပူၤ, လၢတၢ်ကဆဲးလဲၤဆူညါ လၢကစၢ်ယွၤဘီမုၢ်ကလဲၤဒီးအဂီၢ် လၢဟီၣ်ခိၣ်ချၢအံၤဒီး တဂၤလၢပတၢ်ကိးထီၣ်လၢပကဘၣ်မၤဝံၤ အဃိန့ၣ် တဘျီတခီၣ် ဘၣ်သ့ၣ်သ့ၣ်ပှၤသီဖိ လၢဟဲနုာ်လီၤလၢနတၢ်အိၣ်ဖှိၣ်ပူၤအိၣ်, ပှၤသီဖိဒူၣ်အကဲတ့ၢ်ပှၤခရံာ်ဖိလီၢ်လံၤ ဘၣ်သ့ၣ်ကအိၣ်လၢသရိာ်လၢအဂၤ, တနီၤန့ၣ်ကကဲဘူးနီၢ်ဆိလၢတၢ်အိၣ်ဖှိၣ်သရၣ်, တနီၤန့ၣ်ကဖျိနီၢ်ဆိလံာ်စီဆှံကၠိ, တနီၤန့ၣ်မၤတၢ်လဲၤခီဖျိအိၣ်တ့ၢ်ရၤလံ တကဲတ့ၢ်ပှၤခရံာ်ဖိန့ၣ်လၢဆံးဆံးလံ. ဘၣ်ဆၣ်တုၤလၢဟဲနုာ်လီၤလၢနတၢ်အိၣ်ဖှိၣ်ပူၤန့ၣ် တဘၣ်ဟ့ၣ်အီၤမူဒါတဘျီဃီဘၣ်. တဘၣ်ဟ့ၣ်အီၤမူဒါလၢဒ်သိးလၢ အရ့ဒိၣ်ရ့ဒိၣ်ဒူၣ်န့ၣ်, တဘၣ်ဟ့ၣ်ဆိတဘျီဃီဘၣ်, မၤလီၤတံၢ်ဆိလၢတၢ်ဆိကမိၣ်တမံၤဃီ, တၢ်တိာ်ပာ်တမံၤဃီ. ဝံၤမးလၢဒ်န့ၣ် ကွၢ်တဆီတဆီတဆီ ဃ့တၢ်ကူၣ်သ့လၢကစၢ်ယွၤနီၤ. ကဲ ဆဲးဖးဖဲဖံလံးပံး ခိၣ် 2 ဆၢဖိ 2, ဖံလံးပံး ခိၣ် 2 ဆၢဖိ 2, လၢတၢ်န့ၣ်အဃိ ယသဆါထီၣ်သုခံဂၤလၢသုကဒုးသူၣ်ခုသးခုယၤလၢာ်လၢာ်ဆ့ဆ့, ခီဖျိသုအိၣ်ဒီးတၢ်ဆိကမိၣ်တမံၤဃီ, တၢ်အဲၣ်တၢ်ကွံတမံၤဃီ, ဒီးအိၣ်ဒီးသုသးတဖျၢၣ်ဃီ, ဒီးဆိကမိၣ်တၢ်တမံၤဃီ န့ၣ်လီၤ. အဃိန့ၣ် တဘျီခီန့ၣ် အဂ့ၤယဲၢ်ဒ်သိး အန့ၣ်န့ၣ် တၢ်အိၣ်ပှၤကိးဂၤဒဲးမ့ၢ်ကနၣ်ဝဲဒၣ်တၢ်သိၣ်လိတမံၤဃီ, တၢ်သိၣ်လိအိၣ်ကလုာ်ကလုာ်, အဝဲဒၣ်ဘၣ်ဆၣ်ဒီး အန့ၣ်န့ၣ် ပဘၣ် ဘၣ်ဆၣ်ဒီးအဝဲဒၣ် တၢ်လီၢ်တတီၤတတီၤတတီၤန့ၣ် အဝဲ မၤဝဲအါဒိၣ်လၢပၢ်တခါ, အဝဲမၤဝဲအါဒိၣ်လၢတၢ်ဂ့ၢ်လ့တခါတခါ, အဝဲမၤအါဒိၣ်လၢတၢ်ဂ့ၢ်လ့တခါ, အဃိန့ၣ် တဘျီဃီကဲထီၣ်သးသ့ဒ်သိး တၢ်အိၣ်ဖှိၣ်ပှၤတနီၤအဝဲဒၣ် စးထီၣ်လဲၤကနၣ်တၢ်သိၣ်လိလၢ internet လၢ online လၢမတၤလၢဒီး စးထီၣ်ဟဲက့ၤ တဲဆါယၤတၢ်အိၣ်ဖှိၣ်သရၣ် လၢတၢ်လီၢ်ခံ, ဒီးခီဖျိလၢအမၤဝဲဒ်န့ၣ်အဃိလၢဒီး တၢ်အိၣ်ဖှိၣ်ဖျၢၣ်န့ၣ်ပူၤတၢ်သးတဖျၢၣ်ဃီတအိၣ်လၢၤဒီး တအိၣ်လၢၤဘၣ်လၢဒီးတြီဂ့ၤဝဲဒၣ် တၢ်ဆိၣ်ဂ့ၤဟဲလၢမူခိၣ်, ကစၢ်ယွၤကလူလီၤတၢ်ဆိၣ်ဂ့ၤဖဲန့ၣ်န့ၣ် တြီဃာ်ဝဲ, အဃိန့ၣ် ကစၢ်ယွၤန့ၣ် အတလူၤကွၢ်ဆိဝဲဒၣ် နတၢ်သ့တၢ်ဘၣ်, နတၢ်လဲၤခီဖျိ မနုၤမနုၤဒိၣ်န့ၣ်ဘၣ်. အဝဲလူၤကွၢ်ဆိလၢတၢ်လီၢ်တတီၤန့ၣ်န့ၣ် တၢ်သးတဖျၢၣ်ဃီ, တၢ်ဃူတၢ်ဖိး, တၢ်သးလီၤပလိာ်အိၣ်ဖဲန့ၣ်ဧါ. အဝဲ care ဝဲဒိၣ်လၢန့ၣ်တခါဧါ. အဝဲတ care ဝဲဒိၣ်လၢ နနၢ်ပၢၢ်လံာ်စီဆှံယိာ်ထဲထဲလဲၣ်, နတၢ်သ့တၢ်ဘၣ်အိၣ်ထဲထဲလဲၣ်, နဖျိကၠိထီၣ်ထဲထဲလဲၣ်, နဖျိလံာ်စီဆှံကၠိထီၣ်ထဲထဲလဲၣ်ဘၣ်. အဝဲလူၤကွၢ်ဆိဝဲလၢတၢ်လီၢ်တတီၤန့ၣ် တၢ်ဃူတၢ်ဖိး harmony, တၢ်ဃူတၢ်ဖိး, တၢ်သးလီၤပလိာ်, တၢ်သးတဖျၢၣ်ဃီ, တၢ်ဆိကမိၣ်တမံၤဃီ, တၢ်တိာ်တမံၤဃီ, တၢ်အိၣ်ဖဲန့ၣ်ဧါ. အဝဲကွၢ်ဃုကွၢ်ဆိလၢတၢ်ဝဲန့ၣ်, အဃိန့ၣ် ဒုးသ့ၣ်နီၣ်ဒီးသုတဘျီဒီး အရ့ဒိၣ်ထဲထဲလဲၣ်, တၢ်သးလီၤပလိာ်, တၢ်ဃူတၢ်ဖိး တမံၤဃီလၢဟံၣ်ဖိဃီဖိအပူၤစ့ၢ်ကီးလီၤ. ဘၣ်မနုၤအဃိလၢ လံာ်မၤတၢ်, ဖဲလံာ်မၤတၢ်, ပှၤခရံာ်ဖိဖဲလံာ်မၤတၢ်အစိၤန့ၣ်န့ၣ် ပှၤခရံာ်ဖိဒိၣ်အံၤ တၢ်လီၤလးမၤသးအါမးလၢကစၢ်ယွၤဆိၣ်ဂ့ၤဆိၣ်ဝါအီၤ ဒိၣ်ဒိၣ်အါအါ ဘၣ်မနုၤအဃိလဲၣ်. ပကကွၢ်ဝဲဒၣ် အန့ၣ်န့ၣ် ပှၤခရံာ်ဖိဖဲစိၤ ဖဲလံာ်မၤတၢ်အစိၤန့ၣ် အလီၤဆီဒ်လဲၣ်. တၢ်လၢပမၤလိန့ၢ်လၢအဝဲသ့ၣ်အိၣ်သ့အိၣ်မတၤလဲၣ်. ဘၣ်မနုၤဃိလဲၣ် ပထံၣ်တၢ်လီၤလးမၤသးအါရၣ်ဖဲလံာ်မၤတၢ်အစိၤ, ကွၢ်ဖဲလံာ်မၤတၢ် 2, မၤတၢ်အခိၣ် 2, လံာ်မၤတၢ်အခိၣ် 2 ဆၢဖိ 42 တုၤလၢ 47. အဝဲသ့ၣ်ဟံးန့ၢ်တၢ်ဆၢကတီၢ်လၢကမၤလိန့ၢ်တၢ်လၢ ပှၤတၢ်မၢဖိတဖၣ်အအိၣ်. အဝဲသ့ၣ်အီၤဒ်န့ၣ် ခီပညီ ပှၤခရံာ်ဖိဖဲလံာ်မၤတၢ်အစိၤန့ၣ်, တဲလၢတၢ်အိၣ်ဖှိၣ်တတီၤန့ၣ်န့ၣ် အဝဲသ့ၣ်န့ၣ်န့ၣ် တၢ်အိၣ်ဖှိၣ်ကိးဂၤဒဲးန့ၣ်န့ၣ် ဟံးန့ၢ်တၢ်ဆၢကတီၢ်လၢ ကမၤလိန့ၢ်တၢ်လၢ ပှၤတၢ်မၢဖိတဖၣ်အအိၣ်, ကရ့လိာ်မုာ်လိာ်သကိးအသး, ကအီၣ်သကိးအီသကိး ဒီးဘါထုကဖၣ်သကိးတၢ်အဂီၢ်န့ၣ်လီၤ. They devoted themselves. ခီပညီ ပှၤခရံာ်ဖိစိၤဖဲန့ၣ်အခါန့ၣ် အဝဲလဲၤဝဲတုၤအန့ၣ်လီၤ. ပာ်ပနီၣ်တၢ်ဆၢကတီၢ်ဝဲန့ၣ်လၢလဲၤဝဲတုၤအန့ၣ်လီၤ. မ့ၢ်ဘၣ်မၤတၢ်နာ်က့ တၢ်တဟါညါန့ၣ် ပာ်တီၢ်တၢ်မၤ, မ့ၢ်ဘၣ်တၢ်ဂ့ၢ်တၢ်ကျိၤလၢဘၣ်လဲၤပှ့ၤအီၣ်တၢ်လၢ grocery ဧါ, ဘၣ်လဲၤစဲၤအီၣ်ညၣ်, ဘၣ်လဲၤဃုခးအီၣ်တၢ်, ဘၣ်လဲၤမူၤကျီၢ်ပနၢ်မ့ၢ်တလဲၤဧါ, နာ်က့အဝဲ ဆၢကတီၢ်ဖဲဘၣ်လဲၤမၤလိလံာ်စီဆှံလၢ apostles နီၤ, လၢယွၤတၢ်မၢဖိနီၤ, ဖဲတၢ်အိၣ်ဖှိၣ်ခိၣ်နၢ်ဖဲန့ၣ် အိၣ်ဆၢကတီၢ်ခါန့ၣ် အဝဲပာ်တီၢ်တၢ်ဒူၣ်န့ၣ် မၤချုးမၤဒါသး ပကတဲယၤန့ၣ် မၤချုးမၤဒါသးဒီးဟဲတုၤကိးဂၤဒဲးလီၤ. တၢ်လီၤဆီလိာ်သးတအိၣ်ယၤန့ၣ်, ဒ်သိး မုၢ်မဆါတနံၤညါ ပအိၣ်လၢဝ့ၢ်ပူၤန့ၣ် အိၣ်ဒီးသိလ့ၣ်လၢကၠီလံ, အိၣ်ဒီးကါဒီးသိလ့ၣ်မတၤလၢကၠီလံ, ညီညီဖိလီၤ. နီၢ်လီၤကါ 15 မံးနံးဟဲတုၤလီၤ. ဘၣ်ဆၣ်ဒီးပှၤတတုၤဘၣ်ဒီဒူၣ်, ပှၤတုၤလီၤဘျီတတုၤလီၤဘျီ ပၢၢ်ထီၣ်ဘျီဘျီတပၢၢ်ထီၣ်ဘျီဘျီ, ဘၣ်ဆၣ်ဒီးပှၤခရံာ်ဖိဖဲဒုးအဝဲ ပၢၢ်ထီၣ်ကိးဘျီဒဲးလီၤ. ပာ်ပနီၣ်တၢ်ဆၢကတီၢ်လၢပာ်ချံပာ်ဒးသးကိးဘျီဒဲး. ဘျီဒုန့ၣ်တဲဝဲဒၣ် ဒ်သိးလၢမတၤလဲၣ် ကမၤလိန့ၢ်တၢ်လၢ ပှၤတၢ်မၢဖိတဖၣ်အအိၣ်, ဟဲကနၣ်ဝဲဒၣ် အန့ၣ်န့ၣ် ကစၢ်ယွၤတၢ်မၢဖိ တၢ်အိၣ်ဖှိၣ်ခိၣ်နၢ် တၢ်သိၣ်လိလံာ်စီဆှံ ဆၢကတီၢ်ဖဲခါန့ၣ် ဘျီဒုရ့လိာ်မုာ်လိာ်သကိးသး အိၣ်ဒီးတၢ်အီသကိးတၢ်ဘါထုကဖၣ်. အဃိန့ၣ် နပာ်သး ပှၤတဒူၣ်အံၤန့ၣ် အဝဲဟဲကနၣ်တၢ်သိၣ်လိတမံၤဃီ, ခီဖျိလၢ ဟဲ တၢ် ပာ်ချံပာ်ဒးသးဆိနီၤ, နဘၣ်ပာ်ချံပာ်ဒးသးနီၤ, ပာ်ချံပာ်ဒးသး သးလၢသူၣ်ဝံၤသးဝံၤအီၤ ကစၢ်ယွၤကလုၢ်ကထါကဘၣ်အိၣ်, တၢ်, ဘျီခံန့ၣ် ပိာ်ထွဲအခံလၢဟဲကနၣ်တၢ်သိၣ်လိတမံၤဃီ, ဟဲထံၣ်ဖှီၣ်လိာ်သးလၢကနၣ်ဝဲဒၣ် အန့ၣ်တၢ်အိၣ်ဖှိၣ်ခိၣ်နၢ်သိၣ်လိလံာ်စီဆှံနီၤ, ကနၣ်တၢ်တမံၤဃီ, အဃိန့ၣ် ခီဖျိလၢကနၣ်တၢ်သိၣ်လိတမံၤဃီ အဃိန့ၣ်န့ၣ် ကဆၢနၤဆူ သၢထံၣ်တထံၣ်န့ၣ်န့ၣ် တၢ်ထံၣ်တမံၤဃီ တၢ်သးပလိာ်တမံၤဃီ ကပိာ်ထွဲထီၣ်အခံ, အဝဲဒၣ် လၢသုတၢ်အိၣ်မူပူၤန့ၣ် အိၣ်ဘူးတဘျီဘျီယၤဒ်သိးသုမ့ၢ်ဆ့ၣ်နီၤ တဲသကိးတၢ် လၢ living room တဲသကိးတၢ်လၢဒၢးပူၤယဲအံၤ, ပတဲဒိတဲသကိးဘၣ်ဃးဒီးလံာ်စီဆှံကစၢ်ယွၤကလုၢ်ကထါမ့ၢ်ဂ့ၤ, တဲသကိးတၢ်ဂ့ၢ်တခါခါမ့ၢ်ဂ့ၤနီၤ, ဘၣ်ဆၣ်ဒီး အကဲထီၣ်သးသုတဘျီဘျီယၤလၢမ့ၢ်အိၣ်လၢသုကတဲထီၣ်ဒီး အဝဲဂၤတဲထီၣ်ဒီး အဂီၢ်မုၢ်ဂီၢ်မးနီၤ တလိၤလိာ်သးဘၣ်. အဝဲမ့ၢ်တဲထီၣ် တၢ်ကတိၤန့ၣ် လဲၤအတလဲၤတဃဲၤတဃဲၤ ဖီၣ်မံလိာ်သးဘၣ်. ဘၣ်မနုၤအဃိလဲၣ်, နာ်က့ နမ့ၢ်တိၢ်ဘၣ်လၢနကရူၢ်လၢအဘၣ်လၢ တၢ်ထံၣ်တမံၤဃီ, တၢ်ဟံးန့ၢ်လံာ်စီဆှံတမံၤဃီ, တၢ်နၢ်ပၢၢ်လံာ်စီဆှံ ဘူးထီၣ်ဘူးလီၤလီၤဂာ်လိာ်သးန့ၣ်န့ၣ် နဖျါဆံးလီၤလိာ်သးမဲာ် နတဲလီၤလၢထံလၢထံန့ၣ်န့ၣ် အဖီၣ်လိာ်သးဘၣ်တဘျီဃီတဘျီဃီတဘျီဃီလီၤ. ဘၣ်ဆၣ်ဒီး မ့ၢ်လဲၤတိၢ်ဘၣ်လၢကဒီးတကရူၢ်လၢ တၢ်ထံၣ်လီၤဆီလိာ်သး, တၢ်ဟံးန့ၢ်လံာ်စီဆှံခီပညီလီၤဆီလိာ်သးန့ၣ် နတဲနာ်က့ အတပီၢ်လိာ်ညါဘၣ်, အလဲၤတဘၣ်လီၢ်ဘၣ်စးဘၣ်. အဃိန့ၣ်ဖဲအံၤပှၤ တၢ်အိၣ်ဖှိၣ်ဖိဖဲအဝဲ ပာ်ချံပာ်ဒးသးထီဘိ, ဘျီဒုန့ၣ်န့ၣ် ကနၣ်ဝဲဒၣ် တၢ်သိၣ်လိ တမံၤဃီ လၢယွၤတၢ်မၢဖိဆၢကတီၢ်ဖဲန့ၣ်အခါန့ၣ် ပှၤစူၢ်က့ၤနာ်က့ၤတၢ်တဖၣ် အတၢ်အိၣ်မူသကိး, ဆၢဖိ 63, တၢ်လီၤလးဒီးတၢ်ပနီၣ်, အဖဲလီၤ, တၢ်လီၤလးဒီးတၢ်ပနီၣ်လီၤလးအါမံၤ မၤသးခီဖျိ ပှၤတၢ်မၢဖိတဖၣ်, ဒီးတၢ်ပျံၤတၢ်ဖုးလီၤဘၣ်ပှၤကိးဂၤဒဲးန့ၣ်လီၤ. ဘၣ်မနုၤဃိဘၣ်ကိးဝဲဒၣ်တၢ်ပျံၤတၢ်ဖုး ဖဲဖဲအံၤလဲၣ်. တၢ်ပျံၤတၢ်ဖုးန့ၣ် တကြၢးအိၣ်ဖဲဖဲန့ၣ်ဘၣ်. ကြၢးတဲဝဲဒၣ်လၢ ဆၢဖိ 63 န့ၣ်န့ၣ် တဲဒၣ် everyone was filled with awe at the many wonders and signs performed by the apostles. ကဘၣ်တဲဒၣ်လၢ အဝဲဒၣ်တၢ်လီၤလးမၤသးနီၤ ဘျီန့ၣ် တၢ်အိၣ်ဖှိၣ်ဖိဖဲန့ၣ် ကမၢကမၣ်လၢတၢ်လီၤလးမၤတၢ်နီၤ လၢယွၤတၢ်မၢဖိ ခီဖျိယွၤတၢ်မၢဖိ ကစၢ်ယွၤသူဝဲဒၣ်ယွၤတၢ်မၢဖိ လၢ မၤတၢ်လီၤလး, တၢ်လီၤလးမၤတၢ်အါမး ခီဖျိမတၤလဲၣ် ခီဖျိလၢ တၢ်သးတဖျၢၣ်ဃီ တၢ်သးတမံၤဃီ အိၣ်ဖဲန့ၣ်, အဆၢဖိ 64 ပှၤလၢအစူၢ်က့ၤနာ်က့ၤတၢ် ကိးဂၤဒဲးအိၣ်မူသကိး လၢတၢ်ရ့လိာ်မုာ်လိာ်သးဘူးဘူးတံၢ်တံၢ်အပူၤ, ဒီးဟ့ၣ်နီၤလိာ်သကိးအသးလၢ အသးတၢ်လၢအအိၣ်ဒီးအဝဲသ့ၣ်တဂၤဒီးတဂၤန့ၣ်လီၤ. အဝဲသ့ၣ်စါလီၤကွံာ်အစုလီၢ် အတၢ်စုလီၢ်ခီၣ်ခိၣ်ဒီးအတၢ်ဖိတၢ်လံၤတဖၣ်, ဒီးဟ့ၣ်နီၤလီၤဝဲစ့ဒ်တဂၤဒီးတဂၤလိၣ်ဘၣ်ဝဲအသိးန့ၣ်လီၤ. ပှၤတဒူၣ်အံၤ အဝဲတကးဒံးဘၣ်န့ၣ် အဝဲအဲၣ်လိာ်ကွံလိာ်သး, အဝဲဒၣ်မၤစၢၤလိာ်သး ဆီၣ်ထွဲလိာ်သး. ဆၢဖိ 66, တနံၣ်ဘၣ်တနံၣ် အဝဲသ့ၣ်လဲၤသကိးဆူတၢ်လုၢ်ဟံၣ်အပူၤ, ဒီးအီၣ်သကိးတၢ်အီၣ်လၢအဝဲသ့ၣ် အဟံၣ်တဖၣ်အပူၤ ပှဲၤဒီးတၢ်သူၣ်ခုသးခု ဒီးတၢ်သူၣ်အိၣ်သးအိၣ်, ပှဲၤဒီးတၢ်သူၣ်ခုသးခု, ဟဲပှဲၤဒီးတၢ်သူၣ်ခုသးခု, ဟဲထံၣ်ဖိလိာ်သးနီၤ, ဟဲဘါသကိးယၤပှဲၤဒီးတၢ်သူၣ်ခုသးခု, တမ့ၢ်ဟဲလၢမဲာ်လီၤစဲၤနါလီၤစဲၤဘၣ်. တမ့ၢ်လၢဟဲဘၣ်ဟဲတွံၢ်ခီၣ် ပှၤဘၣ်ဟဲတွံၢ်န့ၢ်ဆူၣ်, တမ့ၢ်ဟဲခီဖျိလၢပှၤရဲၣ်လီၤယမံၤအဃိ နွံညါဒီးယဘၣ်လဲၤလီၤ, တမ့ၢ်ဒ်န့ၣ်ဘၣ်. ပာ်ချုးပာ်တၢ်သးဟဲ ဟဲကနၣ်တၢ်သိၣ်လိတမံၤဃီ သးတဖျၢၣ်ဃီ ဟ့ၣ်ဂံၢ်ဟ့ၣ်ဘါလိာ်သး, ဖဲန့ၣ်တၢ်ဆါလီၤကွံာ်တၢ်စုလီၢ်ခီၣ်ခိၣ်, ပှၤလၢကဲဒိၣ်မၤအီၣ်မၤအီန့ၢ်ဒိၣ်ကွၢ် ပှၤလၢပှၤဖှီၣ်ပှၤယာ်ဒိၣ်န့ၣ်န့ၣ် တၢ်လိၣ်အိၣ်မတၤလဲၣ် မၤစၢၤ ယူာ်ဃီကၠိတၢ်လၢနမၤစၢၤသ့မၤစၢၤ, ဟဲဟ့ၣ်ဂံၢ်ဟ့ၣ်ဘါလိာ်သး ဟဲပှဲၤဒီးတၢ်သူၣ်ခုသးခု တၢ်သးလီၤပလိာ် တၢ်သးတဖျၢၣ်ဃီ, ဟဲကနၣ်ဝဲဒၣ်တၢ်သိၣ်လိတမံၤဃီ. ဆၢဖိ 47 အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ, ဒီးအဝဲသ့ၣ်ဒိးန့ၢ်ပှၤခဲလၢာ်အတၢ်ဘၣ်သူၣ်ဘၣ်သးန့ၣ်လီၤ. ဒီးကိးနံၤဒဲးန့ၣ် ဒီးကိးနံၤဒဲးန့ၣ် မတၤလဲၣ်, ကစၢ်ပာ်ဖှိၣ်အါထီၣ်ပှၤဒိးန့ၢ်တၢ်အုၣ်က့ၤခီၣ်က့ၤတဖၣ်ဆူအဝဲသ့ၣ်အတၢ်အိၣ်ဖှိၣ်အပူၤလီၤ. သုသ့ၣ်ညါယၤ ဘၣ်မနုၤအဃိသရိာ်တဖျၢၣ်န့ၣ်န့ၣ် တၢ်အိၣ်ဖှိၣ်တအါထီၣ်ဘၣ်. စးထီၣ်တၢ်အိၣ်ဖှိၣ်အိၣ်ဂၤ 20, ပူၤဝံၤ 5 နံၣ် နံၣ် 10 20 တၢ်အိၣ်ဖှိၣ်အိၣ်ဂၤ 20 ဘျဲၣ် တဒိၣ်ထီၣ်ဘၣ်. ဘၣ်မနုၤအဃိလဲၣ်, ပှၤလၢမၤဒိၣ်ထီၣ်တၢ်အိၣ်ဖှိၣ် ပှၤလၢကပာ်ဖှိၣ်အါထီၣ်ဝဲဒၣ်တၢ်အိၣ်ဖှိၣ်နီၣ်ဂံၢ်န့ၣ် ကစၢ်ယွၤ, ဖဲဒၣ်ကစၢ်ပာ်ဖှိၣ်အါထီၣ် ပှၤဒိးန့ၢ်တၢ်အုၣ်က့ၤခီၣ်က့ၤတဖၣ်ဆူအဝဲသ့ၣ်တၢ်အိၣ်ဖှိၣ်. အဃိန့ၣ် ဘၣ်မနုၤအဃိလဲၣ်, ခီဖျိလၢ တၢ်အိၣ်ဖှိၣ်ဖဲအံၤန့ၣ် တၢ်သးလီၤပလိာ်အိၣ်ဖဲန့ၣ်, တၢ်အဲၣ်လိာ်ကွံလိာ်သးအိၣ်ဖဲန့ၣ်, တၢ်ပာ်ချုးပာ်ဒးသး, တၢ်ဟဲလၢသးတဖျၢၣ်ဃီ ဟဲပှဲၤဒီးတၢ်သူၣ်ခုသးခု, ဟဲထံၣ်ဖိလိာ်သး, ဟဲမၤစၢၤလိာ်သး, ဟ့ၣ်ဂံၢ်ဟ့ၣ်ဘါလိာ်သး, တၢ်လၢနသးမ့ၢ်လီၤပလိာ်ဖဲဖဲန့ၣ်န့ၣ် အဝဲဒၣ်သးတဖျၢၣ်ဃီလံဘျီဒုန့ၣ်န့ၣ် အပိာ်ထွဲထီၣ်ခံဒီးတၢ်မၤစၢၤလိာ်သး တၢ် အဝဲဒၣ်ဆီၣ်ထွဲလိာ်သးလီၤ. ပိာ်ထီၣ်ခံတဆီတဆီလီၤ နတၢ်သးလီၤပလိာ်မ့ၢ်အိၣ်ဖဲန့ၣ်ဘၣ် မ့ၢ်အိၣ်လီၤတၢ်သးက့ၣ်လိာ်သး, တၢ်သးတဘျၢလိာ်သး, တၢ် အန့ၣ် သးတဖိးတမံလိာ်သးလၢဒုး အပိာ်ထွဲထီၣ်ခံလၢတအဲၣ်ဒိးမၤစၢၤလိာ်သး မုၢ်မုၢ်နီၢ်နီၢ်ဘၣ်လီၤ. အဃိန့ၣ် အရ့ဒိၣ်မးနီၤ တၢ်အိၣ်ဖှိၣ်ဖဲန့ၣ် ယကဖး အဝဲဒၣ် ဘျီဒုန့ၣ် နမ့ၢ်ကွၢ်န့ၣ် လံာ်စီဆှံတီၤအံၤ တဲဒၣ် signs and wonders တၢ်လီၤလး အါမးမၤတၢ်ဖဲတၢ်အိၣ်ဖှိၣ်ဖျၢၣ်အံၤအပူၤ. အဃိန့ၣ် ယကတဲနၤ သရိာ်တဖျၢၣ်န့ၣ် တၢ်ဃူတၢ်ဖိး တၢ်သးလီၤပလိာ် တၢ်သးတဖျၢၣ်ဃီ တၢ်ထံၣ်တမံၤဃီ မ့ၢ်အိၣ်ဖဲဖဲန့ၣ်န့ၣ် မ့ၢ်လီၤဒ်သိး ပဖးလံာ်မၤတၢ်အပူၤန့ၣ် နကွၢ်ကွၢ်အီၤ ဂ့ၤဂ့ၤဂ့ၤ တၢ်အိၣ်ဖှိၣ်ဖိလၢအကျါတဂၤအဖိလၢလီၤမၢ် လဲၤအီသံးသူသံမူးဘီန့ၣ် ဟဲက့ၤကဒါက့ၤ တၢ်ကဲထီၣ်တၢ်လီၤလးမၤတၢ်စ့ၢ်ကီးလီၤ. ဟဲက့ၤပၢၢ်ထီၣ်ဒၣ်အံၤလီၤ. နကွၢ်တကွၢ်တၢ်အိၣ်ဖှိၣ်လၢအဝဲတဂၤန့ၣ် တၢ်မၤဃုတၢ်မၤတဘၣ်ဘၣ် လၢအလါလါလၢအနံၣ်နံၣ်န့ၣ် အိၣ်ဒိးန့ၢ်တၢ်မၤလီၤ တၢ်လီၤလးမၤတၢ်လီၤ. အဝဲတဂၤဒ့ၣ်ကမၢ်နံၣ်လၢဆံလီၤတတူာ်နီတဘျီ နကွၢ်ကွၢ် ခီဖျိလၢတၢ်သးလီၤပလိာ် တၢ်သးတဖျၢၣ်ဃီ တၢ်ဃူတၢ်ဖိးအိၣ်ဖဲန့ၣ် ဒ်သိးပဖးလံာ်မၤတၢ်အပူၤန့ၣ် အိၣ်ပှၤတဂၤကမၢ်တူာ်လီၤကမၢ်န့ၣ် တၢ်လီၤလးမၤတၢ်တဂၤတဂၤဂၤလၢသနၢၣ်လီၤ. အဝဲဂၤန့ၣ် ဆိးက့တဘျါထီၣ်ထီၣ်ဘၣ် အိၣ်ဆိးက့ဘျါ တၢ်လီၤလးမၤတၢ်. အဃိန့ၣ် တဘျီတခီၣ်န့ၣ် အမ့ၢ်နီၤ ပကဘၣ်လဲၤလူၤဝဲဒၣ် ယွၤတၢ်ဖှူ လၢကဘါထုကဖၣ်န့ၢ်ပှၤ, ပကဘၣ်ဒုးတၢ်အီၣ်, ပကဘၣ် ဟီထီၣ်တၢ်နါ, ဟီထီၣ်တၢ်ဆူးတၢ်ဆါ, အမ့ၢ် ပမၤသ့ခဲလၢာ်လီၤ. ဘၣ်ဆၣ်တဘၣ်သးပ့ၤနီၣ်စ့ၢ်ကီးလၢ တၢ်ဂ့ၢ်တခါအံၤစ့ၢ်ကီးဘၣ်. ဖဲတၢ်အိၣ်ဖှိၣ်တတီၤအံၤန့ၣ် တၢ်ဃူတၢ်ဖိးအိၣ်ဖဲအံၤ, တၢ်သးလီၤပလိာ်အိၣ်ဖဲအံၤ, တၢ်ဆီၣ်ထွဲမၤစၢၤလိာ်သးအိၣ်ဖဲအံၤ, တၢ်ဟဲထံၣ်ဖိလိာ်သးလၢပှဲၤဒီးတၢ်သူၣ်ခုသးခု, ပှဲၤဒီးတၢ်သူၣ်ကိၢ်သးဝး, ပာ်ချုးပာ်ဒးသး ဟဲထံၣ်လိာ်သး ဟ့ၣ်ဂံၢ်ဟ့ၣ်ဘါလိာ်သး ဟဲကနၣ်တၢ်သိၣ်လိတမံၤဃီ အိၣ်ဖဲအံၤအဃိန့ၣ်န့ၣ် တၢ်လီၤလးပိာ်ထွဲထီၣ်အခံလီၤ. တၢ်လီၤလးမၤတၢ်ဖဲဖဲလီၤ. ကစၢ်ယွၤမၤတၢ်လီၤလးဖဲဖဲလီၤ. အက့တဃဲၤတဃဲၤလိာ်သးဒီးလၢပဖးစံးထီၣ်ပတြၢၤ 133 မုၢ်ကန့ၣ် တၢ်လီၢ်တတီၤလၢပှၤ တၢ်ဃူတၢ်ဖိးအိၣ်ဖဲဖဲန့ၣ်န့ၣ် တၢ်သးလီၤပလိာ်သးတဖျၢၣ်ဃီအိၣ်ဖဲန့ၣ် ကစၢ်ယွၤလူလီၤတၢ်ဆိၣ်ဂ့ၤဖဲဖဲန့ၣ် ကွၢ်ဖဲလံာ်မၤတၢ်ခိၣ် 4 ဆၢဖိ 32 တုၤလၢ 33 န့ၣ် ပကြၢးဖးက့နီၤ ကွၢ်ဒီးဝဲ ပကစးဖးဒီးဖဲလံာ်မၤတၢ် 4:32 တုၤလၢ 33 အနီၢ်ကီၢ်န့ၣ် အကဲဒၣ်လံာ်စီဆှံဆၢဒိၣ် တမ့ၢ်ဘၣ်. လံာ်မၤတၢ်ခိၣ် 4 ဆၢဖိ 32 တုၤလၢ 33 န့ၣ် တဲဒၣ် ပှၤစူၢ်က့ၤနာ်က့ၤတၢ်ခဲလၢာ်အိၣ်ဒီးတၢ်ဆိကမိၣ်တမံၤဃီ, ဒီးသူၣ်တဖျၢၣ်ဃီ သးတဖျၢၣ်ဃီန့ၣ်လီၤ. ကယဲၢ်တၢ်အိၣ်ဒီးယၤမ့ၢ်ဒၣ်ထဲလၢယဂီၢ်ဧိၤလီၤန့ၣ် တသံဝဲနီတဂၤဘၣ်. မ့မ့ၢ်အဝဲသ့ၣ်ဟ့ၣ်နီၤလိာ်သကိးအသးတၢ်တမံၤလၢ်လၢ်လၢအအိၣ်ဒီးအီၤ တဂၤဒီးတဂၤန့ၣ်လီၤ. ပှၤတၢ်မၢဖိတဖၣ်အုၣ်အသး အိၣ်ဒီးတၢ်စိကမီၤဖးဒိၣ်လၢကစၢ်ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤ လၢတၢ်သံအဂ့ၢ် ဘျၢဒုးဖဲဖဲလီၤကနၣ်မ့ၢ်ထံနီၤ, ဒီးကစၢ်ယွၤလူလီၤဂာ်လီၤတၢ်ဘျုးတၢ်ဖှိၣ်ဒိၣ်ဒိၣ်အါအါ အိၣ်လၢအဝဲသ့ၣ်ခဲလၢာ်အလိၤ. ပှၤကိးဂၤဒဲး ဒိးန့ၢ်ဘၣ်က့ၤတၢ်ဘျုးတၢ်ဖှိၣ် ဒိးန့ၢ်ဘၣ်တၢ်ဆိၣ်ဂ့ၤ. ခီဖျိလၢမတၤလဲၣ်, ခီဖျိလၢ ပှၤကိးဂၤဒဲးန့ၣ် မၤမူအတၢ်, ပှၤကိးဂၤဒဲးန့ၣ်န့ၣ် သးလီၤပလိာ် သးတဖျၢၣ်ဃီ အိၣ်ဃူအိၣ်ဖိး, ယကဖးဒီးတဘျီဒီး ပှၤခီဖျိလၢမတၤလဲၣ်, ခီဖျိလၢ ပှၤစူၢ်က့ၤနာ်က့ၤတၢ်ခဲလၢာ်အိၣ်ဒီးမတၤလဲၣ်, တၢ်ဆိကမိၣ်တမံၤဃီ, သူၣ်တဖျၢၣ်ဃီ, သးတဖျၢၣ်ဃီ, ကယဲၢ်တၢ်အိၣ်ဒီးယၤမ့ၢ်ဒၣ်ထဲယကစၢ်လီၤန့ၣ်န့ၣ် တသံဝဲနီတဂၤဘၣ်. ခီပညီတအဲၣ်လီၤကစၢ်သးဘၣ်နီၤ. မ့မ့ၢ်အဝဲသ့ၣ်ဟ့ၣ်နီၤလိာ်သကိးအသးတၢ်တမံၤလၢ်လၢ် လၢအိၣ်ဒီးအီၤ တဂၤဒီးတဂၤ သုထံၣ်ဧါ တၢ်အိၣ်ဖှိၣ် အရ့ဒိၣ်မး. တဘျီတခီၣ် ဘၣ်မနုၤဃိ ပတထံၣ်တၢ်ဆိၣ်ဂ့ၤအါအါ တၢ်ဘျုးတၢ်ဖှိၣ်အါအါ တၢ်လီၤလး မၤတၢ်လၢတၢ်အိၣ်ဖှိၣ်ပူၤအါအါန့ၣ်န့ၣ် ဘၣ်သ့ၣ်သ့ၣ် ပဘၣ်က့ၤခိၣ်ခံဒၣ်အံၤလၢတၢ်ဂ့ၢ်ခီၣ်ထံးခီၣ်ဘိတခါအံၤ, ဘၣ်သ့ၣ်သ့ၣ်တမ့ၢ်ခီဖျိလၢ ယကဘၣ် ဘၣ်မနုၤဃိလဲၣ် ယကဘၣ်စဲးမၤလိလံာ်စီဆှံယိးထီၣ်ဒံး, ဘၣ်မနၢ်ပၢၢ်ခီပညီယိးဒိၣ်ထီၣ်ဒံး ယိးဒိၣ်ထီၣ်ဒံး, နၢ်ပၢၢ်ယိးဒိၣ်ထီၣ်ဂ့ၤ နၤယၤဒီး တဘျီတခီၣ်န့ၣ် ပဘၣ်က့ၤခိၣ်ခံလၢ basic လၢတၢ်ခီၣ်ထံးခီၣ်ဘိန့ၣ်မတၤလဲၣ်, တၢ်ဃူတၢ်ဖိးအိၣ်ဖဲန့ၣ်ဧါ, တၢ်သးလီၤပလိာ်အိၣ်ဖဲန့ၣ်ဧါ, တၢ်အဲၣ်လိာ်သးအိၣ်ဖဲန့ၣ်ဧါ, တၢ်ဟ့ၣ်နီၤလိာ်သး, တၢ်ဟ့ၣ်ဂံၢ်ဟ့ၣ်ဘါလိာ်သး, တၢ်ယူးစုမၤစၢၤလိာ်သး, သးတဖျၢၣ်ဃီ သးတမံၤဃီ အိၣ်ဖဲတၢ်လီၢ်တတီၤန့ၣ်ဧါ. မ့ၢ်အိၣ်တၢ်လီၢ်တတီၤန့ၣ်န့ၣ်န့ၣ် တၢ်ဆိၣ်ဂ့ၤလူၤပိာ်ထွဲက့ၤဖဲန့ၣ်လီၤ. နကထံၣ်တၢ်လီၤလးမၤတၢ်ဖဲန့ၣ်လီၤ. နကထံၣ်ဝဲဒၣ်ပှၤဟးတသ့ဂဲၤဆၢထၢၣ်ဟးဖဲန့ၣ်လီၤ. နကထံၣ်ဒၣ်ဝဲမဲာ်ချံထံၣ်ဘၣ်ထံၣ်ထီၣ်က့ၤတၢ်ဖဲန့ၣ်လီၤ. နကထံၣ်ဝဲဒၣ် အန့ၣ်န့ၣ် တၢ်လီၤလးကလုာ်ကလုာ်လၢ ပဆိကမိၣ်တပၢၢ်ဘၣ် ပှၤဟီၣ်ခိၣ်ဖိမၤလၢဂံၢ်ဘါတန့ၢ်ဘၣ် နာ်က့န့ၣ် ကအိၣ်ထီၣ်ဖဲဖဲန့ၣ်လီၤ. အိၣ်လၢကီၢ်ဂၤတဘ့ၣ်ဖျိကၠိ တဖျိကၠိနီတီၤဘၣ် ဟဲအိၣ်လၢကီၢ်ချၢ နာ်က့ တၢ်လီၤလးလၢမူခိၣ် ဟဲလၢမူခိၣ် တၢ်ဘျုးတၢ်ဖှိၣ်ဟဲလၢမူခိၣ်လူလီၤဖဲဖဲန့ၣ် တြဲၤအိးထီၣ် ပှၤတဂၤတၢ်အိၣ်မူန့ၣ်န့ၣ် ဖျါကြၢးကနၤ မတၤမး ဆိကမိၣ် နီတဘျီဘၣ်လၢပှၤတဂၤတၢ်အိၣ်မူကဟဲတုၤလၢတၢ်လီၢ်ဝဲ ဟံၣ်ဖိဃီဖိလၢအဂၤတအိၣ်ထဲလီၤမုၢ်လီၤဖးတဲမုၢ်တဲဖးန့ၣ် နတၢ်အိၣ် နဟံၣ်ဖိဃီဖိန့ၣ် ပှဲၤထဲတၢ်ဃူတၢ်ဖိး နဖိနလံၤတလီၤမၢ်နီတဂၤဘၣ် အိၣ်ဃူအိၣ်ဖိးဖဲန့ၣ် ခီဖျိလၢ တၢ်အိၣ်ဖှိၣ်ဖျၢၣ်န့ၣ်ပူၤ ပှၤတဂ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 ၤ ပှၤကိးဂၤဒဲးစုာ်စုာ် မၤမူဒါဒ်သိးလံာ်စီဆှံလၢပဖးထီၣ်ဖဲဖဲန့ၣ် မၤမ့ၢ်န့ၢ်န့ၣ်န့ၣ် တၢ်ထံၣ်တမံၤဃီ တၢ်ဆိကမိၣ်တမံၤဃီ တၢ်သးလီၤပလိာ်တဖျၢၣ်ဃီ ပာ်ချုးပာ်ဒါသး လဲၤကနၣ်တၢ်သိၣ်လိတမံၤဃီ မၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး ထံၣ်ပှၤတဂၤလိၣ်ဘၣ်တၢ်မၤစၢၤ ယူးအီၤစုမၤစၢၤ ကိးဟ့ၣ်ဂံၢ်ဟ့ၣ်ဘါလိာ်သး ခီဖျိလၢပှၤကိးဂၤဒဲး မၤမူဒါကိးဂၤဒဲးအဃိန့ၣ်န့ၣ် ပှၤကိးဂၤဒဲးက့ၤဒိးန့ၢ်ဘၣ်တၢ်ဘျုးတၢ်ဖှိၣ် ကစၢ်ယွၤလူလီၤဂာ်လီၤတၢ်ဘျုးတၢ်ဖှိၣ်ဒိၣ်ဒိၣ်အါအါ အိၣ်လၢအဝဲသ့ၣ်ခဲလၢာ်အလိၤ ဘၣ်မနုၤဃိလဲၣ် ဘၣ်မနုၤဃိဘၣ်တဲဒၣ်ပှၤခဲလၢာ်အလိၤ ကစၢ်ယွၤလူလီၤတၢ်ဘျုးတၢ်ဖှိၣ်လဲၣ်န့ၣ် ကမ့ၢ်ဘၣ်သ့ၣ်သ့ၣ်ခီဖျိလၢပှၤတဂၤတဂၤတဂၤန့ၣ် တၢ်လိၣ်တလီၤလိာ်သးဘၣ် ပှၤတနီၤစ့အိၣ်န့ၣ်မံတန့ၢ်ဘၣ် အန့ၣ်န့ၣ် ပှၤတနီၤ မံဖုမံဖု ပှၤတနီၤ ဖိတဟဲက့ၤဒံးဘၣ်, ဖိလီၤမၢ်သူသံမူဘီ, ပှၤတနီၤတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ပှၤတနီၤတၢ်ဖံးတၢ်မၤတအိၣ်ဒံးဘၣ်, ပှၤတနီၤန့ၣ်န့ၣ် လိၣ်ဘၣ်တံၤသကိးလၢအဂ့ၤ, လိၣ်ဘၣ်ခိၣ်ဃၢၤလၢအဂ့ၤ, ပှၤတနီၤန့ၣ် လိၣ်ဘၣ်တၢ်သ့တၢ်ဘၣ်လၢ မၤတၢ်ဟးက့ၤကသ့, နီၣ်ကါကသ့, ဆွဲတၢ်ဂီၤကသ့, ဒိလံာ်ဒိလဲၢ် တၢ်တခါခါလၢတၢ်တိာ်ပာ်တခါအံၤ ကသ့ ဘၣ်ဆၣ်ဒီး တၢ်လၢနမၤတသ့ဘၣ်န့ၣ်န့ၣ် တၢ်လီၤလး, တၢ်လၢပှၤဟီၣ်ခိၣ်ဖိဆိကမိၣ်ဝဲလၢနမၤတသ့ဘၣ်, ဘၣ်ဆၣ်ဒီး ကစၢ်ယွၤမ့ၢ်လူလီၤတၢ်ဘျုးတၢ်ဖှိၣ်, ကစၢ်ယွၤမၤတၢ်လီၤလးဖဲန့ၣ်န့ၣ် နမၤသ့လီၤ. နမၤသ့လီၤ. လၢပျၢၤန့ၣ်န့ၣ် နကွၢ်စီၤနိအၤတ့ကဘီမး, နကွၢ် မုၢ်ဆါနညါအံၤ နတ့ကဘီ နဲၣ်နဲၣ်န့ၣ်တဘ့ၣ် နမ့ၢ်တသူနီၢ်ဆိတၢ်ပီးတၢ်လီဒ်သိး တၢ်ခးတံၢ်တၢ်ဟီဧါ, တၢ်ခးတံၢ်ထး screw ဧါ, အိၣ်ဒီးတၢ်လီၤစဲးမတၤ တသူနီတမံၤ တသူ computer iPad ထိၣ်ဒွးတၢ်နီတမံၤန့ၣ် တ့သ့လီၤမ့ၢ်န့ၣ်, ခီဖျိလၢကစၢ်ယွၤ ဟ့ၣ်ဝဲဒၣ်တၢ်သ့ၣ်ညါတၢ်နၢ်ပၢၢ်, မ့မ့ၢ်မုၢ်ဆါနညါအံၤ နတ့ကဘီနဲၣ်န့ၣ်တဘ့ၣ် နဘၣ်လဲၤ နဘၣ်ထီၣ်ကၠိဘျုးတီၤ, နဘၣ်ဖျိလၢဖၠၣ်စိမိၤမုၢ်နီၤလီၤ. အဃိန့ၣ်န့ၣ် တၢ်ဃူတၢ်ဖိး တၢ်သးတဖျၢၣ်ဃီရ့ဒိၣ်ဆံးဒိၣ်လဲၣ် လၢတၢ်အိၣ်ဖှိၣ်အပူၤ, ပဟဲ ပအိၣ်လၢတၢ်အိၣ်ဖှိၣ်ပူၤ ပအိၣ်လၢခရံာ်တၢ်အိၣ်ဖှိၣ်အပူၤန့ၣ် ပဘၣ်သ့ၣ်ညါ နၢ်ပၢၢ်အါထီၣ်စ့ၢ်ကီး တၢ်အိၣ်မူလၢခရံာ်တၢ်အိၣ်ဖှိၣ်အပူၤန့ၣ် ပဘၣ်မၤသ့ၣ်ညါနၢ်ပၢၢ်အါထီၣ်သးစ့ၢ်ကီးဒီးကစၢ်ယွၤကလုၢ်ကထါ, အဃိန့ၣ် ပဟဲတဲနၢ်ပၢၢ်အါထီၣ် ကယီကယီတဟါညါအံၤ လၢတကွၢ်ဒီး အဝဲဒၣ် သၢထံၣ်တထံၣ်, သၢထံၣ်တထံၣ်န့ၣ်န့ၣ် ပကတဲဘၣ်ဃးဒီးတၢ် တဘျီတခီၣ်န့ၣ် ပကဘၣ်ပျဲန့ၢ်လိာ်သးယဲၢ်, ပဘၣ်လူၤဝဲဒၣ်လၢ ပှၤအါဂၤတၢ်လိၣ်ဘၣ် ခီပညီ အမ့ၢ်တလဲၤထီဒါလိာ်သးဒီးလံာ်စီဆှံ, မ့ၢ်တသီၣ်လၢနၢ်ကုချၢလၢတၢ်ဂ့ၢ်ဆၣ်ကျၢၤဒၣ်ဘၣ်န့ၣ် ဝံၤလီၤမးနီၤ, အတၢ်ထံၣ်န့ၣ်န့ၣ် လီၤပလိာ်လၢလံာ်စီဆှံစ့ၢ်ကီးလီၤ. နဲဒၣ်တၢ်ထံၣ်န့ၣ် အတမ့ၢ်လဲၤလၢတၢ်ချၢအံၤဘၣ် နခီဖျိလၢပှၤအါဂၤတၢ်ထံၣ်, အဃိန့ၣ် နဘၣ်ပာ်တီၢ်အံၤနတၢ်ထံၣ်သ့, နဘၣ်ဆီၣ်လီၤနသး တဘျီတခီၣ်တၢ်ကဲထီၣ်သးယါန့ၣ်အိၣ်နီၤ, နဘၣ်လူၤဝဲဒၣ်လၢပှၤအါဂၤတၢ်ထံၣ်, အဝဲဒၣ်နကဟဲထီၣ်တၢ်အိၣ်ဖှိၣ်န့ၣ် နတၢ်ထံၣ်အိၣ်ဘၣ် ပှၤဂၤန့ၣ်တၢ်ထံၣ်အိၣ်ဘၣ်, တဘၣ်သးပ့ၤနီၣ်နီတဘျီဘၣ်, နဲနနၢ်ဟူယွၤသးစီဆှံကလုၢ်ကတိၤတၢ်ဒီးနၤ, ဘၣ်ဆၣ်ဒီး ပှၤလၢအဂၤဒူၣ်န့ၣ် အဝဲ ယွၤသးစီဆှံအိၣ်လၢအပူၤစ့ၢ်ကီးလီၤ. အဝဲကနၣ်ဒၣ်ယွၤသးစီဆှံကလုၢ်စ့ၢ်ကီးလီၤ. အဃိန့ၣ် တဘျီခီၣ် နကနၣ်တၢ်ကမၣ်သ့, တဘၣ်ပာ်ဒိၣ်နသး ပာ်ထီၣ်ထီနသး လ့ၤတက့ၢ်နီတဘျီဘၣ်. ကနၣ်ထံ ကနၣ်ဆိၣ်ဂၤစၢၤပှၤတၢ်ထံၣ်မတၤနီၤဒီး ဃ့တၢ်ကူၣ်သ့လၢကစၢ်ယွၤ, တဘၣ်မၤကရီကဒါတၢ်ဘၣ်. ဖဲအ့းဖ့းစူးခိၣ် 5 ဆၢဖိ 21 န့ၣ်, အ့းဖ့းစူးခိၣ် 5 ဆၢဖိ 21 ဒိးပၢဒိးဆှၢလိာ်သုသးတဂၤဒီးတဂၤလၢ တၢ်ပာ်ဒိၣ်ပာ်ကဲ ခရံာ်အဃိန့ၣ်တက့ၢ်. ဖဲအံၤတဲဒၣ်ဒိးပၢဒိးဆှၢလိာ်သုသးတဂၤဒီးတဂၤ, လၢကလီၤဝါကျိာ်န့ၣ်တဲဒၣ် submit, submit to one another, ခီပညီ အိၣ်ဒီးတၢ်ဆီၣ်လီၤသး ယါခီယါခီ, ပျဲန့ၢ်လိာ်သး ယါခီယါခီ, မတၤလဲၣ် တဲဒၣ် out of reverence for Christ, လၢတၢ်ပာ်ဒိၣ်ပာ်ကဲဝဲဒၣ်ကစၢ်ယ့ၣ်ၡူးခရံာ်, နမ့ၢ်နအဲၣ်ဒိးပာ်ဖျါထီၣ်ဝဲဒၣ်တၢ်ပာ်ကဲကစၢ်ယ့ၣ်ၡူးခရံာ်ဧါ, ကျဲတဘိလၢ နပာ်ဖျါဝဲဒၣ်တၢ်ပာ်ကဲဝဲဒၣ်ကစၢ်ယ့ၣ်ၡူးခရံာ်, နတၢ်ပာ်ကဲဝဲဒၣ်ကစၢ်ယ့ၣ်ၡူးခရံာ်န့ၣ်န့ၣ်, ကျဲတဘိလၢနမၤသ့န့ၣ်န့ၣ်, န submit to one another, နပၢဒိးဆှၢလိာ်သုသးတဂၤဒီးတဂၤ, ခီပညီ ဆီၣ်လီၤသးယၤပၤပၤ, နၤ ဒီးပှၤမၤသကိးတၢ်လၢခရံာ်တၢ်အိၣ်ဖှိၣ်အပူၤ, နမၤကၢ်န့ၣ်မ့ၢ်န့ၢ်န့ၣ်န့ၣ် နပာ်ဖျါစ့ၢ်ကီးတၢ်ပာ်ကဲဝဲဒၣ်ကစၢ်ယ့ၣ်ၡူးခရံာ်, လံာ်စီဆှံတဆၢန့ၣ် အဲၣ်ဒိးတဲဝဲဒ်န့ၣ်လီၤ. အဃိန့ၣ် ပာ်တီၢ်ဝဲဒၣ်နတၢ် ပာ်ထီၣ်ထီနသး, ပာ်တီၢ်ဝဲဒၣ်နတၢ် ယၤလီၤကဘၣ်မ့ၢ်ယတၢ်ထံၣ်လီၤ, ယတၢ်ထံၣ်ဂ့ၤကတၢၢ်လီၤ, ယတၢ်ထံၣ်ဂ့ၤဘၣ်ကတၢၢ်လီၤ. တဘၣ်ဆိကမိၣ်ဒ်သိးထီဘိန့ၣ် ယတၢ်ဘၣ်လီၤယၤန့ၣ်ဘၣ်, နဘၣ်ဆီၣ်လီၤနသး, နဘၣ်သ့ၣ်ညါလၢ ပှၤဂၤနာ်က့န့ၣ်န့ၣ် အိၣ်ဒီးတၢ်သ့တၢ်ဘၣ်စ့ၢ်ကီးလီၤ, လၢဟဲလၢကစၢ်ယွၤ. အဃိန့ၣ် မၤလိနသးအါထီၣ်လၢကနၣ်စ့ၢ်ကီးပှၤဂၤတၢ်ထံၣ်, လီၤဆီဒၣ်တၢ်အိၣ်ဖှိၣ်ခိၣ်နၢ်န့ၣ်, တဘျီတခီၣ် ပှၤဆံးကတၢၢ်တဂၤဒၣ်လဲာ် ပာ်ကဲဝဲဒၣ် ပာ်လုၢ်ဒိၣ်ပှ့ၤဒိၣ်ဝဲဒၣ်အတၢ်ထံၣ်, အတၢ်ထံၣ်စ့ၢ်ကီး ကနၣ်အါထီၣ်ပှၤကညီ, တဘျီကစၢ်ယွၤန့ၣ်န့ၣ် အမ့ၢ်ကတိၤ ပျဲဝဲဒၣ် အန့ၣ်န့ၣ် ကသ့ၣ်ယွၤမနုၤမနုၤအကတိၤတၢ်မ့ၢ်သ့န့ၣ် အကတိၤတၢ်ခီဖျိပှၤစူၢ်နာ်တၢ်ဖိသီဒၣ်လဲာ်သ့, ပှၤတဂၤ ပီၣ်ဘျၢထံမဟါလီၤ, ကဲပှၤစူၢ်နာ်တၢ်ဖိသီသီလီၤ, ပှၤသူခိၣ်ဖိ စူၢ်နာ်တၢ်သီသီ ဘၣ်ဆၣ်ဒီး ဟ့ၣ်ထီၣ်တၢ်ထံၣ် တဘၣ်ကွၢ်စၢၤကပၤတဂ့ၤ. ကစၢ်ယွၤကတိၤခီဖျိတၢ်ဒီးအီၤသ့, ဘၣ်သ့ၣ်သ့ၣ် ကစၢ်ယွၤအဲၣ်ဒိးမၤကွၢ် ဘၣ်ဖုးနတၢ်ဆီၣ်လီၤသးအိၣ်ဧါ, ယတသ့ၣ်ညါဘၣ်. အဃိန့ၣ် ကနၣ်ပှၤဂၤအါအါ ဃ့သကိးတၢ်ကူၣ်သ့လၢကစၢ်ယွၤလၢနတၢ်ဆၢတဲာ်တခါတခါ. အဃိန့ၣ် နမ့ၢ်ဘၣ်ဃုထၢန့ၣ်န့ၣ် အဝဲဒၣ်လၢ ဒ်သိးပက့ၤတဲမ့ၢ်ကန့ၣ် လၢပှၤမၤသကိးတၢ်န့ၣ်န့ၣ် နဃုထၢတၢ်ဟီလၢပှၤသ့ပှၤဘၣ် ပှၤကူၣ်ဘၣ်ကူၣ်သ့ဒီဒူၣ်, တၢ်လဲၤခီဖျိဒီဒူၣ်, ဖျိလံာ်စီဆှံကၠိဒီဒူၣ်, လၢနကမၤသကိးတၢ်ဒီး ဒီးနမ့ၢ်ဘၣ်ဃုထၢလီၤပှၤလၢဆီၣ်လီၤသးန့ၣ် နဃုထၢတၢ်လၢပှၤလၢဆီၣ်လီၤသးန့ၣ်န့ၣ် ဂ့ၤဒိၣ်တၢ်လီၤ. ဘၣ်မနုၤဃိလဲၣ် ပှၤလၢဆီၣ်လီၤသးန့ၣ် ကကနၣ်လီၤသး, ဘျီဒုန့ၣ်န့ၣ် တၢ်ထံၣ်တမံၤဃီ တၢ်သးလီၤဘျိးတဖျၢၣ်ဃီန့ၣ် ညီဒိၣ်, ခီဖျိလၢတၢ်သးလီၤဘျိးတဖျၢၣ်ဃီအိၣ်ဖဲန့ၣ်လံ ဘျီဒုန့ၣ်န့ၣ် နတၢ်ဖံးတၢ်မၤန့ၣ် လဲၤထီၣ်လဲၤထီလီၤ. ဘၣ်မနုၤဃိလဲၣ် ကစၢ်ယွၤအိးထီၣ်ကျဲလၢကစၢ်ယွၤကလူလီၤတၢ်ဆိၣ်ဂ့ၤဖဲန့ၣ် လူလီၤဝဲဒၣ်တၢ်ဘျုးတၢ်ဖှိၣ်ဒိၣ်ဒိၣ်အါအါလၢမူခိၣ်ကဟဲလီၤဖဲန့ၣ် တၢ်ဖှူသိကယွၤလီၤဖဲန့ၣ် ဘျီဒုတၢ်ဖံးတၢ်မၤလိၣ်ထီၣ်ကဲထီၣ်ဝဲန့ၣ်, အဃိန့ၣ် အရ့ဒိၣ်မးနီၤ တၢ်အဝဲဒၣ် သၢထံၣ်တထံၣ်န့ၣ် ပကဘၣ်ဆီၣ်လီၤသး, ပကဘၣ်သ့ၣ်ညါဆီၣ်လီၤပသး, တမ့ၢ်ဝဲဒၣ်ပတၢ်ထံၣ်န့ၣ် ထီဘိန့ၣ် ကပှၤကဘၣ်ပိာ်လီၤပတၢ်ထံၣ်တဂၤလီၤ. အဝဲဒၣ်ဟံးစိဟံးကမီၤန့ၣ်တသ့ဘၣ်, ကနၣ်စ့ၢ်ကီးပှၤအါဂၤတၢ်ထံၣ် ဖံလံးပံးခိၣ် 2 ဆၢဖိ 3 တုၤလၢ 5, သုတမၤတၢ်နီတမံၤလၢသုသးဆူၣ်, သုတမၤတၢ်နီတမံၤလၢသုသးဆူၣ်မၤန့ၢ်တၢ်လၢသုဘျုးအဂီၢ်ဒၣ်ဝဲမ့ၢ်ဂ့ၤ, သုကပာ်ကဖၢလၢသုသးအဂီၢ်မ့ၢ်ဂ့ၤ န့ၣ်တဂ့ၤ, တဘၣ်ပာ်ကဖၢလၢသးတဂ့ၤ, တဘၣ်ဆိကမိၣ်ထဲလီၤလၢ ယတၢ်ဘျုးဒၣ်ဝဲနီၤ ယတၢ်လၢပာ်ဘၣ်လီၤ, တဘၣ်မၤယၤန့ၣ်တဂ့ၤ. မ့မ့ၢ်ဆီၣ်လီၤသုသးလၢတဂၤဒီးတဂၤအဖီလာ် reverence နီၤ, နမ့ၢ်အဲၣ်ဒိးပာ်ကဲကစၢ်ယ့ၣ်ၡူးခရံာ်န့ၣ်န့ၣ် တၢ်ဝဲအံၤလီၤ. ဆီၣ်လီၤသုသးတဂၤဒီးတဂၤအဖီလာ်, ဒီးထီဘိန့ၣ် အိၣ်ဒီးတၢ်ဆိကမိၣ်လၢ ပှၤဂၤတဖၣ်ဂ့ၤန့ၢ်သုန့ၣ်တက့ၢ်. တဘၣ်ဆိကမိၣ်လီၤနဂ့ၤတဂၤဘၣ်, ပှၤဂၤစ့ၢ်ကီး ကစၢ်ယွၤဟ့ၣ်အီၤတၢ်သ့တၢ်ဘၣ်အိၣ်လၢသနၢၣ်သနၢၣ်ဒၣ်ဝဲလီၤ. အဃိန့ၣ် ကနၣ်စ့ၢ်ကီးပှၤဂၤနီၤ, တဘၣ်ဆိကမိၣ်ထဲလီၤလၢ နကစၢ်တၢ်ဘၣ်လဲၤလဲၤဘၣ်နီၤ. ဆၢဖိ 4, မ်သုဝဲတဂၤဒီးတဂၤကွၢ်တၢ်လၢ ပှၤဂၤအဂီၢ်တက့ၢ်. သုတကွၢ်တၢ်ထဲသုဂီၢ်ဒၣ်သုဝဲတဂ့ၤ. တၢ်ပာ်သူၣ်ပာ်သးလၢအကြၢးအိၣ်ဒီးသုန့ၣ် မ့ၢ်ဝဲတၢ်တမံၤဃီလၢအအိၣ်တ့ၢ်ဒီးယ့ၣ်ၡူးခရံာ်န့ၣ်လီၤ. ပမၤလိတၢ်ဒုးလဲၤဖးအါလံနီၤ. ဆိကမိၣ်ဒုးပကစဲးတဲဒီး, စဲးတဲဒီးလွံၢ်ထံၣ်တထံၣ်န့ၣ်မတၤလဲၣ်. လွံၢ်ထံၣ်တထံၣ်န့ၣ် ပကဘၣ်ပာ်ကဲဝဲဒၣ်ပှၤဂၤတၢ်ထံၣ် ပဘၣ်ပာ်ကဲစ့ၢ်ကီးပှၤဂၤအတၢ်ဟ့ၣ် အတၢ်ကိးထီၣ် အတၢ်လဲၤခီဖျိစ့ၢ်ကီး. ကွၢ်ဖဲရိမ့ၤ 12 ဆၢဖိ 3 တုၤလၢ 6, ဒီးမ့ၢ်ယွၤအတၢ်ဟ့ၣ်ဘျုးဟ့ၣ်ဖှိၣ်ယၤအဃိ ယစံးဘၣ်တဲဘၣ်သုခဲလၢာ်လီၤ. တဘၣ်ဆိကမိၣ်လီၤသုသးဒိၣ်န့ၢ်ဒံးသုကြၢးဆိကမိၣ်န့ၣ်တဂ့ၤ. မ့မ့ၢ်တခီ ဆိကမိၣ်လီၤသုသးဖဲအဘၣ်အဘၣ်, ဒီးသုဝဲတဂၤဒီးတဂၤ စံၣ်ညီၣ်လီၤသုသးဒ်တၢ်စူၢ်တၢ်နာ် လၢကစၢ်ယွၤဟ့ၣ်လီၤသုအသိးန့ၣ်တက့ၢ်. ပနီၢ်ခိတဂၤအံၤအက့ၢ်အဂီၤအိၣ်အါမံၤ, ဒီးက့ၢ်ဂီၤခဲလၢာ်အံၤ အတၢ်မၤတဖၣ်လီၤဆီဝဲန့ၣ်လီၤ. ဒ်န့ၣ်အသိး ပအိၣ်အါဂၤသနာ်က့ ပမ့ၢ်နီၢ်တဂၤဃီလၢခရံာ်အပူၤ, ဒီးပဘၣ်တၢ်ဒုးစဲဘူးပှၤတဂၤဒီးတဂၤ ဒ်နီၢ်ခိတဂၤဃီ အက့ၢ်အဂီၤလၢအလီၤဆီတဖၣ်အသိးန့ၣ်လီၤ. လၢတၢ်န့ၣ်အဃိ ပကဘၣ်သူပတၢ်ဟ့ၣ်လၢအလီၤဆီတဖၣ် ဒ်သိးကလီၤပလိာ်ဒီးတၢ်ဘျုးတၢ်ဖှိၣ်လၢကစၢ်ယွၤဟ့ၣ်လီၤပှၤန့ၣ်လီၤ. ပတၢ်ဟ့ၣ်မ့မ့ၢ်တၢ်စံၣ်တဲၤတဲလီၤယွၤအတၢ်ကစီၣ်ဒီး ပကမၤအီၤလီၤပလိာ်ဒီး တၢ်နာ်လၢအအိၣ်ဒီးပှၤန့ၣ်လီၤ. လံာ်စီဆှံတီၢ်ထီတကဲး, အဝဲ ယအဲၣ်ဒိးတဲနၢ်ပၢၢ်ကဲ လံာ်စီဆှံတီၢ်အံၤန့ၣ် လၢတၢ်အိၣ်ဖှိၣ်အပူၤန့ၣ်န့ၣ် ပှၤတဂၤတဂၤဂၤန့ၣ် ကစၢ်ယွၤဟ့ၣ်အီၤတၢ်သ့တၢ်ဘၣ်, ကစၢ်ယွၤဟ့ၣ်အီၤတၢ်ဟ့ၣ် gift, talent တလီၤလီၤသးဘၣ်. ဘျီအတၢ်လဲၤခီဖျိ ပှၤတဂၤဂၤန့ၣ် တၢ်လဲၤခီဖျိ အါကၢ တလီၤလီၤဆီလိာ်သးအိၣ်စ့ၢ်ကီး, လၢ ခီပညီ ပကဘၣ်သ့ၣ်ညါပာ်ကဲစ့ၢ်ကီး နီၢ်တဂၤစီၤတဂၤ ပှၤတဂၤတဂၤ အတၢ်လဲၤခီဖျိမ့ၢ်ဂ့ၤ, အတၢ်သ့တၢ်ဘၣ်မ့ၢ်ဂ့ၤ, အတၢ်လီၤဆီလၢအိၣ်ဒီး တခါခါမ့ၢ်ဂ့ၤ, ပဘၣ်သ့ၣ်ညါပာ်ကဲပာ်လုၢ်ပာ်ပှ့ၤအဝဲသ့ၣ် တၢ်အိၣ်သးတဒူၣ်အံၤစ့ၢ်ကီး. ယဟ့ၣ်နၤဒိပှၤတဂၤ မ့ၢ်တၢ်ဟ့ၣ်မ့ၢ်ဟဲလၢ evangelist, တၢ်လၢ evangelist န့ၣ် ဟးဒီးတဲတၢ်သးခုကစီၣ်လီၤ, ဟးဒီးတဲတၢ်သးခုကစီၣ်လီၤ, ဟးဒီးတဲပျးဝဲကစၢ်ယ့ၣ်ၡူးခရံာ်, တဲပျးကစၢ်ယ့ၣ်ၡူးခရံာ်, တဲပျးကစၢ်ယ့ၣ်ၡူးခရံာ်လီၤ. လဲၤလၢကါကျဲခိၣ် တဲပျးဝဲကစၢ်ယ့ၣ်ၡူးခရံာ်, တဲမၤဒီး online တဖျၢၣ်နီၤ, တဲပျးဝဲကစၢ်ယ့ၣ်ၡူးခရံာ်, လဲၤထီၣ်လၢကစၢၢ်ခိၣ်, လဲၤလီၤလၢပီၣ်လဲၣ်, လဲၤဖဲလဲၣ်ဟး တဲတဲတဲ evangelist, လဲၤဖဲလဲၣ်န့ၣ်န့ၣ် တဲဘၣ်ဃးဒီးကစၢ်ယ့ၣ်ၡူးခရံာ်, လဲၤလဲၤတဲဘၣ်ဒီးကစၢ်ယ့ၣ်ၡူးခရံာ်. အီၤန့ၣ်န့ၣ် ခီဖျိလၢအတၢ်ဟ့ၣ်ဟဲကန့ၣ်အဃိန့ၣ် အဝဲ ကိးနံၤဒဲးကိးဒံးဒဲးန့ၣ်န့ၣ် အါတက့ၢ်န့ၣ်ဒီး အဝဲကဆိကမိၣ်အါလၢတၢ်ဂ့ၢ်တပၤအံၤ, လၢမ့မ့ၢ်လၢအဝဲတဂၤဟီဒီး တၢ်ကိးထီၣ်လၢဘၣ်ကဲတၢ်အိၣ်ဖှိၣ်သရၣ်, ကစၢ်ယွၤဟ့ၣ်အီၤ gift တၢ်ဟ့ၣ်လၢကဘၣ်ကွၢ်ထွဲသိဖိ, အဝဲဟီဒီးဆိကမိၣ်အါဒိၣ်လၢ တဒ်သိးမုၢ်ကၢတဂၤဘၣ်, အဆိကမိၣ်ဝဲကဲဒ်သိးမုၢ်ကၢ နဘၣ်ဆၣ်အဝဲ တနံၤတနံၤအဝဲဆိကမိၣ်အါဒိၣ်လၢ သးသိဖိ အခီပညီ ကစၢ်ယ့ၣ်ၡူးခရံာ်အသိဖိဂၤန့ၣ်န့ၣ် တထံၣ်လၢသရိာ်ဘၣ်တဘျုးနွံလံဒီး မ့ၢ်ကဟဲက့ၤဆံးလဲၣ်, ကဟဲက့ၤပၢၢ်ထီၣ်က့ၤဧါ, ဘၣ်ကိၢ်ဘၣ်ဂီၤလၢသိဖိနီၤ, သိဖိဒူၣ်အံၤ ကဘၣ်ဒိၣ်တုာ်ခိၣ်ပှဲၤထီၣ် ကဘၣ်အီၣ်အီဘၣ်နီၢ်သးတၢ်အီၣ်တနွံညါအံၤမတၤလဲၣ်, သးဘၣ်ကတီၤပာ်န့ၢ်အီၤမတၤလဲၣ်, တၢ်တတီၤညါအံၤ လီၤဂာ်ပှၤဟ့ၣ်တိၢ်မၤဘူၣ်စုဃၢထီၣ် လီၤဂာ် ခီပညီဘၣ်ကတီၤဝဲတၢ်ကစီၣ်ကလဲၣ်, ကစၢ်ယွၤဘၣ်သးကလဲၣ်, တၢ်တတီၤညါအံၤ လီၤဂာ်သိဖိန့ၣ် ပျံၤတၢ်ဖုးတၢ်အါခီဖျိလၢတၢ်နာ်ကၢလီၤ, ယဘၣ်ကတီၤဝဲဝဲဒၣ် ကစၢ်ယွၤ ခီပညီနီၢ်သးတၢ်အီၣ်ကလဲၣ်, ဒ်သိးလၢကဒုးဆူၣ်ထီၣ်တၢ်နာ် ဒ်သိးတၢ်သးဂၢၢ်ကျၢၤကအိၣ်ဒီး တၢ်တတီၤညါအံၤ သိဖိ မဲာ်လီၤစဲးနါလီၤစဲး တထံၣ်နံၤကမှံအါလဲၣ်, ဘၣ်ကတီၤဘၣ်စၢၤ နီၢ်သးတၢ်အီၣ်လၢဘၣ်ထွဲဒီး အဝဲဒၣ် တၢ် joy တၢ်သူၣ်ခုသးခု လၢဟဲလၢကစၢ်ယွၤ, သုသးဝံၣ်ယၤ နမ့ၢ်သးခု ကလဲၣ် လၢနသးပူၤန့ၣ် ဒဲနစုဟါ, အခီပညီ တၢ်အိၣ်ဖှိၣ်သရၣ်ပှၤကွၢ်သိန့ၣ် အဝဲအီၤဒီး ဘၣ်သ့ၣ်ကဆိကမိၣ်အါဒိၣ်လံတဘၣ်, လၢ ပတဲအဒိလၢ management, management န့ၣ် ဘၣ်ဃးလၢ ပှၤပၢၤကျိၣ်ပၢၤစ့ပၢၤစရီဒူၣ်ဒီး အဝဲအီၤဒီးဆိကမိၣ်တၢ်တမံၤဒီး အဝဲတၢ်ဟ့ၣ်ဟဲလၢတပၤ, ကစၢ်ယွၤဟ့ၣ်အီၤတၢ်သ့တၢ်ဘၣ်လၢပၤ, အဝဲကိးနံၤဒဲးန့ၣ် ကဆိကမိၣ်ဝဲလၢ ကျိၣ်စ့ယကဘၣ်သူယဲလဲၣ် ဒ်သိးလၢ ပှၤသုတသူလၢာ်အီၤခီလီလီဘၣ်, ဒ်သိးလၢပကသူအီၤကလၢာ်စၢ်ကတၢၢ်, ကလၢာ်သ့သ့ဘၣ်ဘၣ်ကတၢၢ်မးနီၤ, တလၢာ်လီၤလူလီၤဂာ် ဒ်သိးသူလၢတၢ်တပာ်ပနီၣ်ဝဲဒၣ်ဘၣ်သူထဲတလဲၣ်ထဲတလဲၣ်နီၤ, အဝဲဆိကမိၣ်ဝဲတမျိုးနီၤ, ဆိကမိၣ်ဝဲအီၤ ကနၣ်ဘၣ် ခရံာ်အိၣ်ဖျဲၣ်တနံၣ်ညါအံၤ တၢ်မၤလၤကပီၤဖျဲၣ်တနံၣ်ညါအံၤန့ၣ် ဘီလိတတဲာ်န့ၣ်န့ၣ် တဘၣ်, နာ်က့န့ၣ် မ့ၢ်ပှ့ၤဃုတဲာ်န့ၣ်န့ၣ် ယဲၢ်ဘး, အီ မ့ၢ်ကန့ၣ်န့ၣ် safe ဝဲဒၣ်တဘး နီၢ်ကီၢ်ကဘၣ်လၢဃုဘးလၢလီၤယဲၢ်ဘးလီၤ. အဝဲဆိကမိၣ်အါလၢတပာ် ကဘၣ်သူဝဲကလဲၣ် ကဘၣ်ကျဲးစၢးသူလၢဂ့ၤကတၢၢ်ကလဲၣ် management တၢ်, အဃိန့ၣ် နကွၢ်ယဟ့ၣ်နၤတၢ်အဒိ အအံၤပတဲလီၤသၢဂၤလီၤနီၤ, အိၣ်ဒံးတဘျုးဂၤဒံး လၢတၢ်ဟ့ၣ်အိၣ်လၢမတၤလဲၣ်နီၤ, တၢ်ဟ့ၣ်အိၣ်လၢအဂၤပၤပၤ, အဃိန့ၣ် အဝဲ တၢ်ဆိကမိၣ်တၢ်ထံၣ်န့ၣ်န့ၣ် ဆူၣ်ဒိၣ်လၢတစဲး န့ၣ်တဂၤ ဆူၣ်ဒိၣ်လၢတစဲး န့ၣ်တဂၤ ဆူၣ်ဒိၣ်လၢတစဲး, အဃိန့ၣ် ပှၤကိးဒဲးတုၤလၢ ထံဖိလီၤသးလၢဒ်န့ၣ် ကဘၣ် လၢတၢ်ဂ့ၢ်ခီန့ၣ် ပဖးလံာ်စီဆှံမုၢ်ကန့ၣ် ပကဘၣ်ဆှီလီၤသး, ပဘၣ် submit to one another ပဘၣ် ဆှီလီၤပသးတဂၤဘၣ်တဂၤ လၢသနၢၣ်ဒၣ်ဝဲဒ်သိး ပမ့ၢ်လီၤအဲၣ်ဒိးပာ်ဖျါတၢ်ပာ်ကဲကစၢ်ယ့ၣ်ၡူးခရံာ်န့ၣ် ပဘၣ်မၤယဲန့ၣ်, အဃိန့ၣ် အဝဲဒၣ် တၢ်အိၣ်ဖှိၣ်ခိၣ်နၢ်န့ၣ် အရ့ဒိၣ်ရၣ်, နဘၣ်ကနၣ် နဘၣ်နံၤကမှံ ကနၣ်ဆိ, တဘၣ်ဟံးစိဟံးကမီၤ ပဘၣ်ပိာ်လီၤတၢ်ထံၣ်လဲၤလဲၤဘၣ်, ဘျီန့ၣ် try to stay balance, ခီဖျိလၢတၢ်ဖုၣ်ထံၣ်ဖုၣ်ထီကဲအံၤအိၣ်ဒီးအဃိန့ၣ် အဝဲဒၣ်ကျဲးစၢးအိၣ်လၢတၢ်ခၢၣ်သး, ကနၣ်ထံ, ဃ့ဘါထုကဖၣ်, ဃ့တၢ်ကူၣ်သ့လၢကစၢ်ယွၤ လၢကဘၣ်စဲးမၤသကိးတၢ်ဒ်လဲၣ်, အဃိန့ၣ် ခိၣ်နၢ်န့ၣ် ကဘၣ်ကနၣ်တၢ်မ့ၢ်အါအါ, ကနၣ်တၢ်မ့ၢ်အါအါ, ဒီးဘါထုကဖၣ်ဃ့တၢ်ကူၣ်သ့လၢကစၢ်ယွၤအါအါ, သုထံၣ်လၢ်, ဖဲပဟဲအိၣ်ဖှိၣ်လၢတၢ်အိၣ်ဖှိၣ်အပူၤန့ၣ်န့ၣ် တၢ်ကဲအံၤကဲထီၣ်သးသ့, အဃိန့ၣ် ပလိၣ်ဘၣ်ကစၢ်ယွၤကလုၢ်ကထါလၢကနဲၣ်ပှၤကျဲ, ပလိၣ်ဝဲဒၣ်တၢ်ကူၣ်သ့လၢကစၢ်ယွၤ, ကစၢ်ယွၤဟ့ၣ်ပှၤတၢ်ကူၣ်သ့လၢပက ဒ်သိးလၢသိကရၢဝဲအံၤန့ၣ် ခရံာ်တၢ်အိၣ်ဖှိၣ်ဝဲန့ၣ် ကစဲးလဲၤဆူညါ, ပှဲၤဒီးတၢ်သးလီၤပလိာ်, တၢ်သးတဖျၢၣ်ဃီ, တၢ်ထံၣ်တမံၤဃီ, တၢ်ဝဲန့ၣ်မ့ၢ်အိၣ် နကဖှီၣ်ယါန့ၣ် မ့ၢ်န့ၢ်ထီဘိန့ၣ် ကစၢ်ယွၤလူလီၤတၢ်ဆိၣ်ဂ့ၤလီၤဖဲန့ၣ်ထီဘိလီၤ. တၢ်လီၤလးန့ၣ်မၤတၢ်ဖဲန့ၣ်ထီဘိလီၤ. ဒီးတကးဒံးဘၣ်ကစၢ်ယွၤကပာ်ဖှိၣ်အါထီၣ်ဝဲဒၣ် တၢ်အိၣ်ဖှိၣ်နီၣ်ဂံၢ်ဖဲန့ၣ် အါထီၣ်အါထီၣ် ဒ်သိးလၢပဖးလံာ်မၤတၢ်အပူၤန့ၣ် Okay, အန့ၣ်ဘျီဒုန့ၣ် ရိမ့ၤခိၣ် 12 ဆၢဖိ 3 တုၤလၢ 6 န့ၣ် ပဖးဝံၤလံနီၤ. Okay, okay, ပတဲကယဲၢ်တၢ်လၢပတဲမုၢ်ကန့ၣ်န့ၣ် ပဟ့ၣ်အဒိနီၤ ပှၤလူၤမၤထွဲ ပမၤပိာ်ထွဲမ့ၢ်န့ၢ်ကိးဂၤဒဲး, တဂၤလၢသနၢၣ်မၤနီၤ ဟ့ၣ်ဂံၢ်ဟ့ၣ်ဘါလိာ်သး, ဒီးပှၤတဂၤလၢမ့ၢ်မၤလၢအမူဒါလၢအဂ့ၤကတၢၢ်န့ၣ်န့ၣ် က့ၤကတၢၢ်ဒၣ်လၢပှၤကိးဂၤဒဲးဒိးန့ၢ်ဘၣ်အံၤတၢ်ဆိၣ်ဂ့ၤနီၤ. အဃိန့ၣ် တဘၣ်အ့ၣ်လိာ်သးဝးလိာ်သးဘၣ်, တဘၣ်တဲလိာ်သးဂ့ၢ်လၢတၢ်လီၢ်ခံဘၣ်နီၤ. အဝဲဒၣ် တဘၣ်ပျဲစ့ၢ်ကီးပှၤလၢတၢ်ချၢတဲအီၣ် အဝဲဒၣ် နသကိးအဂ့ၢ်လၢအလီၢ်ခံဘၣ်နီၤ. နဘၣ်ဆီၣ်ထွဲလိာ်သး, နဘၣ် အန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါလိာ်သးနီၤ. အဃိန့ၣ် လၢလီၢ်ခံကတၢၢ်န့ၣ် ပကဘၣ်ဆီၣ်ထွဲဟ့ၣ်ဂံၢ်ဟ့ၣ်ဘါလိာ်သး. အဃိန့ၣ်န့ၣ် ကွၢ်ဖဲ 1 သ့းစလနံ ခိၣ် 5 ဆၢဖိ 14 န့ၣ်, 1 သ့းစလနံ ခိၣ် 5 ဆၢဖိ 14, ဒီပုၢ်ဝဲၢ်သ့ၣ်ဧၢ, ယမၢန့ၢ်ဆီၣ်ခံသုလၢသုကဟ့ၣ်ပလီၢ်ပဒီ ပှၤကၢၣ်ပှၤကလုၢ်တဖၣ်, သုကဟ့ၣ်ဆူၣ်ထီၣ်ပှၤအိၣ်ဒီးတၢ်သူၣ်ပျံၤသးဖုးတဖၣ်အဂံၢ်အဘါ, သုကမၤစၢၤပှၤဂံၢ်စၢ်ဘါစၢ်, ဒီးသုကသူၣ်စူၤသးစူၤလၢပှၤကိးဂၤဒဲးအဖီခိၣ်န့ၣ်လီၤ. ဟ့ၣ်ဂံၢ်ဟ့ၣ်ဘါလိာ်သး, မၤစၢၤလိာ်သး, မၤစၢၤပှၤဂံၢ်စၢ်ဘါစၢ်, သူၣ်စူၤသးစူၤလိာ်သး. တၢ်ဒ်န့ၣ်န့ၣ် အကဘၣ်အိၣ်လီၤ, ပကဘၣ်မၤလီၤ. ဘျီဒုးဖဲကလၤတံ ခိၣ် 6 ဆၢဖိ 1 တုၤလၢ 2 န့ၣ် ယဒီပုၢ်ဝဲၢ်သ့ၣ်ဧၢ, ပှၤတဂၤဂၤမ့ၢ်ဘၣ်တၢ်ထံၣ်န့ၢ်အီၤလၢအမၤကမၣ်တၢ်တမံၤမံၤန့ၣ်, သုဝဲလၢယွၤအသးပၢသုတဖၣ် သုကြၢးမၤဂ့ၤမၤဘၣ်က့ၤအီၤန့ၣ်လီၤ. ဘၣ်ဆၣ်ဒီးသုကဘၣ်မၤအီၤလၢတၢ်ကပုာ်လုးဖိအပူၤလီၤ. ဒီးကွၢ်လီၤသုသးဒ်သိးသုသုတဘၣ်တၢ်လ့ပစီတဂ့ၤစ့ၢ်ကီးန့ၣ်တက့ၢ်. ဝံလိာ်သုတၢ်ဝံတၢ်ယိးတဖၣ်တဂၤဒီးတဂၤ ဒီးလၢကျဲဒ်အံၤအပူၤန့ၣ် သုကစူၢ်ခရံာ်အတၢ်သိၣ်တၢ်သီန့ၣ်လီၤ. ပှၤတဂၤမ့ၢ်မၤကမၣ်တၢ်န့ၣ် တဘၣ်လဲၤနဲၣ်စုနဲၣ်ခီဘၣ်, ဒီးတဘၣ်ကိးထီၣ်လၢပှၤကမျၢၢ်မဲာ်ညါ တဘၣ်မၤမဲာ်ဆှးအီၤဘၣ်. ပှၤတဂၤမ့ၢ်မၤကမၣ်တၢ်န့ၣ်န့ၣ် အဝဲဒၣ်တဲဝဲဒၣ်ကအံၤ, သုဝဲလၢယွၤအသးပၢသုတဖၣ်န့ၣ် သုကြၢးမၤဂ့ၤဘၣ်က့ၤအီၤ, သုဘၣ်မၤအီၤလၢတၢ်ကပုာ်လုးဖိအပူၤ, နခီပညီ အန့ၣ်န့ၣ် လဲၤကတိၤတၢ်ဒီး တဘၣ်မၤမဲာ်ဆှးအီၤဘၣ်. ဘၣ်သ့ၣ်လဲၤကတိၤတၢ်ဒီးလၢတၢ်လီၢ်ခံ လဲၤဟ့ၣ်ဂံၢ်ဟ့ၣ်ဘါအီၤ, ဟဲက့ၤကျဲးစၢးကွဲနုာ်က့ၤအီၤလၢသရိာ်, အန့ၣ် ဒ်သိးလၢအဂဲၤဆၢထၢၣ်ကန့ၢ်, ပှၤတဂၤမၤကမၣ်တၢ်လံ တူၢ်ဘၣ်မဲာ်ဆှးလီၤကစၢ်သးလံ, နလဲၤကိးထီၣ်လၢတၢ်မဲာ်ညါ လဲၤဒုးသ့ၣ်ညါပှၤကိးဂၤဒဲး, တဲအီၤဂ့ၢ်ဒီးသဝီလၢဒုးဒီး အဝဲလီၤမၢ်ဖးထီအံၤန့ၣ်, နမၤတၢ်မၤသးအိၣ်လၢဂၢၤမဲာ်ခံလံဒီး, ဘူးထီၣ်လၢ မ့ၢ်တဲ လၢနၢ်ပၢၢ်က့ၤထီၣ် ဘူးထီၣ်လၢလရာ်ခိၣ်ထီၣ်လံဒီး နလဲၤမၤလီၤကထြဲလၢ လဲၤဖးထီဝဲန့ၣ်, အဃိန့ၣ်န့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးစ့ၢ်ကီး, ပှၤတဂၤ ပမ့ၢ်ထံၣ်ဒီပုၢ်ဝဲၢ်လၢ လီၤဃံၤ ပဒီပုၢ်ဝဲၢ်လၢလီၤဃံၤလီၤတီၤ မၤကမၣ်တၢ်မ့ၢ်အိၣ်ဒီး လဲၤဝံဆၢထီၣ် လဲၤဟ့ၣ်ဂံၢ်ဟ့ၣ်ဘါအီၤ, တဘၣ်ကတိၤတၢ်လၢအလီၢ်ခံဘၣ်, တဘၣ်တဲလီၤကထြၢအီၤဘၣ်, ယအဲၣ်ဒိးတဲယၤန့ၣ်, သုမ့ၢ်ပာ်သးန့ၣ် ဒ်သိးပှၤသုးဖိန့ၣ်, ဒ်သိးလၢအမဲရကၤသုးန့ၣ်, အဝဲသ့ၣ်န့ၣ်န့ၣ် သုးချုးလဲၤထီၣ်တၢ်ဒုးန့ၣ်န့ၣ် အဝဲသ့ၣ်တၢ်သိၣ်လိအိၣ်ဘၣ်ယဲအံၤ, တၢ်လၢသုလဲၤထီၣ်တၢ်ဒုးန့ၣ်န့ၣ် ပှၤသုးဖိနီၤ သုသကိးကျါလၢပှၤသုးဖိတဂၤဂၤန့ၣ်န့ၣ် မ့ၢ်လီၤဃံၤဘၣ်ဖုး, ဘၣ်ဒီးကျိချံဧါ ဘၣ်တခါခါ မ့ၢ်လီၤဃံၤဘၣ်ဖုး, မ့ၢ်တသံဒံးဘၣ် မ့ၢ်ကသါဒံးန့ၣ်န့ၣ် နဘၣ်ဟဲက့ၤတွံၢ်အီၤတုၤလၢအန့ၣ်လီၤ. တဘၣ်ပာ်တီၢ်အီၤဘၣ်. နဘၣ်ဟဲက့ၤတွံၢ်အီၤ ဘီးဆၢထီၣ် ဟဲက့ၤဝံဆၢထီၣ် ဟဲက့ၤကိးအီၤတုၤလၢအန့ၣ်လီၤ. အဃိန့ၣ် တမံၤဃီလီၤ အဝဲပကဲဒၣ်ခရံာ်သုးဖိဒ်သိးသိး, ပကဲဒၣ်ခရံာ်သုးဖိဒ်သိးသိးအဃိန့ၣ်န့ၣ် ပမ့ၢ်ထံၣ်ဝဲဒၣ်လၢပကျါတဂၤလီၤဃံၤဘၣ်ဖုးန့ၣ်န့ၣ် ပတဘၣ်တဲလီၤကထြၢအီၤ နဲၣ်လီၤကထြၢအီၤ ယီၢ်ထူလီၤကထြၢအီၤဘၣ်, ပဘၣ်ဝံထီၣ်မူအီၤ ဟဲက့ၤမူအီၤတုၤလၢအန့ၣ်. အဃိန့ၣ် ပှၤဟီၣ်ခိၣ်ဖိ ဒၣ်လဲာ်လၢတသ့ၣ်ညါယွၤအမၤဝဲဒ်န့ၣ် မ့ၢ်န့ၢ်နးနးယၤယၤ ပကဲကစၢ်ယွၤအဖိလံ ပမၤကဘၣ်ဂ့ၤဒိၣ်န့ၢ်ဒံး အမဲရကၤသုးဖိဒံး. အဃိန့ၣ် ကကန့ၣ်လီၤ. ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး ပမ့ၢ်ထံၣ်တၢ်ဂံၢ်စၢ်ဘါစၢ်လၢတၢ်အိၣ်ဖှိၣ်ပမ့ၢ်အိၣ်နီၤ ပှၤတဂၤလဲၤဒ့တၢ် တနွံနွံဒီးဒ့တၢ်ကမၣ်တခီခံခီ ထီလီၤနွံဒီးဒ့တၢ်ကမၣ်တခီခံခီ, တဘၣ်ကတိၤမဲာ်ဆှးအီၤလၢပှၤမဲာ်ညါဘၣ်နီၤ, လဲၤလၢတၢ်လီၢ်ခံလဲၤ ဟ့ၣ်ဂံၢ်ဟ့ၣ်ဘါအီၤ နဒ့တၢ်ဒုးထံဆးလံ ကနၤလံ, အဝဲဒၣ် နာ်က့ဘၣ်နီတမံၤဘၣ် မၤဂ့ၤထီၣ်န့ၣ်ဒံး, ကတီၤဂ့ၤထီၣ်သးအါထီၣ်ခါဆူညါ, နမ့ၢ်တဲ တၢ်ကတိၤန့ၣ်အရ့ဒိၣ်ရၣ်နီၤ, အဝဲ တၢ်ဝဲကိးဂၤဒဲးန့ၣ် ဟဲမၤတၢ်န့ၣ်န့ၣ် ပတဲလဲၣ် မၤခီလီလီ ဟဲခီပညီ ဟဲမၤလၢတၢ် volunteer တၢ်သူၣ်အိၣ်သးအိၣ် မုာ်သးမၤ မုာ်သးမၤကိးဂၤဒဲးအဃိန့ၣ်န့ၣ် အဝဲ နမ့ၢ်လဲၤတဲလီၤထြၢညီလၢပှၤသးဘၣ်ဒိလီၤဆီဒၣ် ပှၤလၢတဒိၣ်တခိၣ်ပှဲၤလၢနီၢ်သးဂ့ၤဂ့ၤဘၣ် အဝဲသးလီၤပှဲၤချ့လၢ ကအဲၣ်ဒိးစဲးမၤတၢ်လၢကစၢ်ယွၤဘီမုၢ်ဂီၢ်မၤဂံၢ်ဘါတအိၣ်လၢၤဘၣ်. အဃိန့ၣ် အဝဲ လီၢ်ခံတၢ်ထံၣ်န့ၣ် ဟ့ၣ်ဂံၢ်ဟ့ၣ်ဘါလိာ်သးထီဘိနီၤ. ယကက့ၤတဲပၠးသုတၢ်ဂ့ၢ်ခဲလၢာ်န့ၣ် အိၣ်ဝဲဒၣ် တၢထံၣ်န့ၣ်န့ၣ် တၢထံၣ်န့ၣ် ပကဘၣ် တၢ်ပညိၣ်တၢ်ထံၣ် တၢ်သးလီၤပလိာ်တမံၤဃီ, ဘျီဒုန့ၣ် ခံထံၣ်တထံၣ်န့ၣ် ပတၢ်ဆိကမိၣ် ကဘၣ်မ့ၢ်တမံၤဃီ, ဘျီဒု ပဒုးသ့ၣ်ညါဘၣ်ထွဲဒီးကစၢ်ယွၤ ဆိၣ်ဂ့ၤဝဲဒၣ်ပှၤခရံာ်ဖိစိၤဖဲန့ၣ်အခါန့ၣ် ခီဖျိလၢအဝဲတၢ်ထံၣ်တၢ်သးပလိာ်တၢ်သးတဖျၢၣ်ဃီတမံၤဃီနီၤ. သၢထံၣ်တထံၣ်န့ၣ် ပကဘၣ်ပာ်တီၢ်ဝဲဒၣ် ပတၢ်ပာ်ထီၣ်ထီသး, တမ့ၢ်လၢပတၢ်ထံၣ်န့ၣ် ကဘၣ်ဘၣ်ထီဘိ ကဘၣ်ပိာ်ထွဲထီဘိယါန့ၣ်တမ့ၢ်ဘၣ်နီၤ, ကနၣ်အါထီၣ်ပှၤဂၤတၢ်ထံၣ်. လွံၢ်ထံၣ်တထံၣ်န့ၣ် ပကဘၣ် အန့ၣ်န့ၣ် လွံၢ်ထံၣ်န့ၣ် ပကဘၣ်ပာ်ကဲသ့ၣ်ညါပာ်ကဲဝဲဒၣ်ပှၤဂၤ တၢ်သ့တၢ်ဘၣ်တၢ်လဲၤခီဖျိ ပှၤဂၤတၢ်လီၤဆီ အဝဲန့ၣ် ဘျီဒုလီၢ်ခံတထံၣ်န့ၣ် ပကဘၣ်ဆီၣ်ထွဲဝဲဒၣ် ပကဘၣ်ဆီၣ်ထွဲ ဟ့ၣ်ဂံၢ်ဟ့ၣ်ဘါလိာ်သး ဆီၣ်ထွဲလိာ်သး, တဘၣ်တဲလီၤကထြၢလိာ်သး တဘၣ်ကကန့ၣ်ဘၣ်နီၤ. Okay, တၢ်ဂ့ၢ်တခါညါအံၤ ဘၣ်ထွဲဒီးတၢ်သ့ၣ်ညါနၢ်ပၢၢ် ဘၣ်ထွဲဒီးတၢ်အိၣ်မူလၢခရံာ်တၢ်အိၣ်ဖှိၣ်အပူၤ တဒိၣ်တဆံး ပဟဲဒုးသ့ၣ်ညါနၢ်ပၢၢ်အါထီၣ်လီၤက့ၤသး, မ့တမ့ၢ်ဘၣ် ပလဲၤ သရိာ်ဟဲက့ၤလဲၤ အိၣ်လၢတၢ်အိၣ်ဖှိၣ်န့ၣ်အီၤဒီး တၢ်နဲၣ်ကျဲ တၢ်လၢကဒုးကပီၤအါထီၣ်ပမဲာ် ပတၢ်ထံၣ်တၢ်နၢ်ပၢၢ် ဟီဒုးတရှဲဘၣ်အဃိန့ၣ်န့ၣ် ပဟဲဒုးသ့ၣ်ညါအါထီၣ်တဟါညါအံၤ တနီၤအကျါ, တၢ်ဘျုးနီၤ စံးဘျုးသုလၢသု ဒိကနၣ် ကစၢ်ယွၤကလုၢ်ကထါတုၤလၢအကတၢၢ် သုတၢ်ဃုကစၢ်ယွၤ, ခီဖျိသုတၢ်သူၣ်ဝံၤသးဝံၤတၢ်ဃုကစၢ်ယွၤအိၣ်အဃိန့ၣ် သုဟဲကနၣ်တၢ်ကစီၣ်တဟါညါအံၤ ဒီးဃ့လၢ ကစၢ်ယွၤကမၤလၢပှဲၤ သုတၢ်လိၣ်ဘၣ်သုတၢ်မိၣ်န့ၢ်သးလီ, ကစၢ်ယွၤကမၤပှဲၤသု, ဒီး မ်ကစၢ်ယွၤ ဒိးန့ၢ်ဘၣ်တၢ်လၤကပီၤခဲလၢာ်တဟါညါအံၤဒီး မ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.